ဂီၤနံၤနၤဟါလၢအဂ့ၤနၤ လၢမုၢ်တဟါညါအံၤ တိၢ်နီၣ်လီၤဒီးသးဒီးဖုဖုနီၣ်တယၣ်ဒီးလံနၤဒီး တမူတကိးပုၢ်ဖိဝဲၢ်ဖိသရၣ်သမါလၢအိၣ်လၢ Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤဒီး ပကဆၢဂ့ၤဆၢဝါဘၣ်နသုလၢယွၤကဆိၣ်ဂ့ၤဘၣ်သု လၢသုတၢ်အိၣ်မူပူၤဒ်လဲၣ်ဒီး က့ၤဘ့ၣ်မုာ်ကုဖှံထီဘိတဘိယူၢ်ဃီလၢသုတၢ်အိၣ်မူပူၤန့ၣ်တက့ၢ်. ဒီးလၢမုၢ်တဟါညါအံၤန့ၣ် ဖုဖုနီၣ်တယၣ်အဲၣ်ဒိးတဲမုာ်ဒီး သရၣ်တၤဃီၤဒ့, သရၣ်တၤဃီၤဒ့လၢနီၣ်ဂံၢ်ယဲၢ်ကူၣ်တကူၣ်နၤ, ဒီးမ့ၢ်ကနၣ်ဘၣ်ဖုဖုနီၣ်တယၣ်အတၢ်လၢပျၢၤဒီး မုာ်ဂ့ၤတမုာ်ဂ့ၤ ဝံသးစူၤ ပုၢ်ဖိဝဲၢ်ဖိဒီး ဟ့ၣ်ဂံၢ်ဟ့ၣ်ဘါ subscribe ကဖုဖုက့ၤ ဒီးဘၣ်လၢဖုဖုမၤထီၣ် YouTube သီ ဒီးယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုကိးဂၤလီၤ. ဒီးပတဲအါဒုအါလီၤ ပကလဲၤလၢတၢ်လၢပျၢၤလီၤ. တၢ်တဲဝဲလၢညါနၤ ပှၤသဝီအိၣ်ဝဲဒၣ်တဖျၢၣ်နၤ အိၣ်ဒီးတၢ်ပိာ်ခွါတဂၤန့ၣ် ဟးဖံးအီၣ်မၤအီၣ်ဒ်သိးဒီးပှၤဟးမၤအီၣ် စံပီယ့ အဝဲပှၤမီၤခိးကျီၢ်မီၤခိးပနၢ်ယယၤန့ၣ်ဂ့ၤသု ယဆိကမိၣ်, ဆိကမိၣ်ဒုးကလုၢ်တၢ်ဆါတၢ်ကပှ့ၤတၢ်ဆါတၢ်ကိးမံၤလီၤ. တၢ်အဝဲဟးပှ့ၤတၢ်ဆါတၢ်န့ၣ် တနံၣ်ဘၣ်တနံၣ် တသီဘၣ်တသီနၤ, အဝဲလဲၤပှ့ၤ ဟးဃုပှ့ၤတၢ်မ့ၢ်နၢ်ဟူလၢပှၤဆါကျီၢ်အဆါပနၢ်တလိၣ်လိၣ်ဒီး အဝဲလဲၤပှ့ၤလီၤ. လဲၤပှ့ၤန့ၣ် ဟးက့ၤဆါမၤဝဲဒၣ်ယၤန့ၣ် မၤအီၣ်ဘျဲၣ်ခိၣ်ဘျဲၣ်ခံယၤန့ၣ် ယဆိကမိၣ် တၢ်တနံၤန့ၣ် တၢ်အဝဲနၢ်ဟူကၠိဝဲလၢသဝီတဖျၢၣ်န့ၣ် ပှၤကဆါဝဲဒၣ်ကျီၢ်တခိၣ်, အဝဲနၢ်ဟူကၠိဒုး ယကဘၣ်လဲၤပှ့ၤလီၤဝဲဒုး ဝဲယူၢ်လီၤခီၣ်ဝဲလဲၤ, ဝဲန့ၣ်ဝဲလဲၤ, လဲၤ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  ပှၤအသဝီန့ၣ် ယဆိကမိၣ် အသဝီဒီး ပှၤသဝီတဖျၢၣ်န့ၣ်န့ၣ် ယဆိကမိၣ်ဒုးကဘၣ်ညီတနံၤမုၢ်ညါက့ၤ အဝဲလဲၤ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 တုၤဒီးမုၢ်ဟါညီနၤ, မုၢ်ဟါဒီးအတၢ်န့ၣ် လဲၤတုၤဝဲဖဲသဝီခိၣ်ထိးန့ၣ်, အိၣ်ဒီးပှၤဟံၣ်တဖျၢၣ်နၤ သဝီခိၣ်ထိးန့ၣ် ပှၤတၢ်အံၤမုၢ်ဟါလံဒီး ယကလဲၤစးပှၤဆါတၢ်တဂၤန့ၣ် အဟံၣ်ဒုးယလဲၤတချုးလၢၤဘၣ်, တၢ်အံၤဒုးယကဘၣ်ဃ့မံဖဲပှၤဟံၣ်တဖျၢၣ်အံၤလီၤ. ဒီးအဝဲ လဲၤထီၣ်ကွၢ်ဝဲဒၣ်ဒီး လဲၤကိးဝဲဟံၣ်ကစၢ်, တၢ်ကိးဆၢအီၤ ဟၢ ဘၣ်မတၤဒုလီၤ. အ့ တဲဝဲဒၣ်ဒီး တၢ်တဟါညါမုၢ်ဟါညီ ယဟဲတၢ်တဟါအံၤ, ဒီးယကမံအိၣ်တကိးကွၢ်သုနီၢ်တနၤမ့ၢ်ကန့ၢ် ယၤကဝဲ ဒီးတၢ်မုၢ်တဂၤန့ၣ်တဲအီၤဒီးအန့ၣ်လီၤ မုၢ်ခွါတဘၣ်နီတမံၤမုၢ် ပှၤကညီဖိဒ်သိးဒီး တုၤန့ၣ်တဘျီဒီးဟဲထီၣ်သုခွါတၢ်တဲအီၤ မ့ၢ်နအီၣ်မ့ၤအီထံဝံၤလံဧါဒီး တအီၣ်ဘၣ်ဒံးဘၣ်ဒီးခွါမုၣ်တဲဝဲတၢ်အံၤ, ဟဲတၢ်တနံၤညါဒီး ယဆိကမိၣ်သးမ့ၢ်တၢ်အဘူးကိးက့လီၤ ယဟဲဒီး ဘၣ်ဝဲတနံၤပၢပၢတဲဝဲ ယဟဲတုၤဒီးမုၢ်ဟါညီဒီးခွါဒီးနအိၣ်ညီတဝီဆူလီၤတဲဝဲ. အ့ ခွါမုၣ်ယအိၣ်တဝီလၢ တဝီတဖျၢၣ်န့ၣ်န့ၣ် တဲပျးကိးပျးဝဲဒီးအမံၤန့ၣ်, အိ ဒီးအဘူးလီၤမုၢ်ခွါတဲဝဲ နတဝီဒီးယတဝီ, ပှၤတၢ်မုၣ်ဖိ တၢ်မုၣ်ဝဲန့ၣ်န့ၣ် ဒိၣ်တၢ်ဂ့ၤက့နၤဘၣ်ဒီး အဝဲ လဲၤထီၣ်ဘျီတၢ်မုၣ်န့ၣ် ဖီန့ၢ်အမ့ၤအထံ, တၢ်ဖီန့ၢ်အမ့ၤအထံဝံၤဘျီဒုး တၢ်ခွဲးလီၤန့ၢ်အီၤ ခွါဧၢ အီၣ်မ့ၤဃီတဲဝဲ, တုၤန့ၣ်တဘျီဒီးဝဲကၠီၣ်လီၤအီၣ်ဝဲမ့ၤန့ၣ် အဝဲအီၣ်မ့ၤအီၣ်အီၣ်အီၣ်မ့ၤဝံၤဘျီဒုး တၢ်ဆံၣ်နီၤပိာ်တကိးတဲတကိးဝဲတၢ်န့ၣ် တမ့ၢ်ဘၣ် တဲဝဲဒၣ်ခွါမုၣ်ဒီး မ့ၢ်ယတထံၣ်ပှၤလၢအဂၤနီတဂၤန့ၣ်ထံၣ်ဒီး အိၣ်မးဒီဖံလံၤခံဂၤလီၤမ့ၢ်ဝဲလဲၣ်တဲဝဲ. အ့ ခွါတခီလၢယနီၢ်ဆံးခါန့ၣ်န့ၣ် ယအိၣ်ဒီဖံလံၤခံဂၤလီၤတဲဝဲ. ယမိၢ်ယပၢ်န့ၣ်သံတဒၣ်ယၤလၢ ယနီၢ်ဆံးခါလံ တဲဝဲ. အဃိန့ၣ်န့ၣ် ယအိၣ်ဖိးဃဲက့ၤဒီး ယဖံခံဂၤအံၤ တဲဝဲ. အံၤ ဒီးခွါမုၣ်ဒီးတၢ်အံၤ တဲဝဲ နစိၤဃၣ်အံၤလီၤ သးကညီၤမ့ၢ်က့ၢ်မး တဲဝဲ. အံၤ လိၣ်တဲဘၣ်ခွါ တဲဝဲ. ဒီးတဲဝဲဒၣ်ဒီးခွါမုၣ်ဒီး မ့ၢ်ကန့ၣ်ခီဒုးခါဘၣ်လံ ပကမံလီၤနီၤ, အၢ ဒီးမံလီၤခွါဧၢ တဲဝဲ. ပှၢ်ဝဲတီၢ်လီၤမံနၤ မံမုာ်မးနၤ တၢ်တနၤန့ၣ် တၢ်မုၢ်ဒီဖံလံၤခံဂၤန့ၣ်န့ၣ် မုၢ်မ့ၢ်နၤန့ၣ်န့ၣ် အလီၤမၢ်လီၤ. အဟါလၢမုၢ်နၤန့ၣ်န့ၣ် ပှၤသဝီတဖျၢၣ်န့ၣ်န့ၣ် ထိးလီၤမၢ် ဆီလီၤမၢ် ကျီၢ်ပနၢ်လီၤမၢ်မးမးယ့ၢ်လီၤ. နာ်က့ပှၤတသ့ၣ်ညါဘၣ်မး. ပှၢ်တၢ်တနၤန့ၣ်န့ၣ် မ့ၢ်ဝဲမံမုၢ်ညါန့ၣ် မံ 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 တၢ်မုၢ်န့ၣ် ခါဘၣ်လၢဂဲၤထၢၣ်ဖီအီၣ်မ့ၤဘျီ တၢ်မုၢ်န့ၣ် ဂဲၤထၢၣ်တၢ် တၢ်ဖီအီၣ်ဂုၤအီၤဆီညၣ်နၤဧၢ တၢ်တဂီၤန့ၣ် တၢ် ဖီအီၣ်မ့ၤဖီအီၣ်ထံ ဖီအီၣ်မ့ၤဖီအီၣ်ထံဝံၤဘျီဒုးတၢ် တၢ်ကိးဂဲၤထၢၣ်အီၤခွါဧၢ မုၢ်ဝါလံ တဲဝဲဒၣ် ခါဘၣ်အီၣ်မ့ၤလံ ဂဲၤထၢၣ်အီၣ်မ့ၤ အဝဲမံဒီးဝဲပကၠီၣ်မဲာ်ထံ မုၢ်ဟဲထီၣ်ညီဖးထီညါဒီး အံၤအံၤ တဲဝဲဒီးခွါမုၣ်ဒီးမ့ၢ်မဲာ်ဆှးဒီးနၤဒိၣ်လီၤ. အံၤ ခွါတဲဝဲဒၣ်တလိၣ်မဲာ်ဆှးဘၣ် တဲဝဲ တၢ်နဟးလီၤဘှံးလီၤတီၤဂၤသု တဲဝဲ နဟဲတၢ်ဒီတနံၤညါဒီး နဟဲဒီး နလီၤဘှံးလီၤတီၤဒုးနမံမုာ်လီၤမုၢ် တဲဝဲ. မ့ၢ်နၤခွါမုၣ်တဲဝဲ နဟံၣ်တဖျၢၣ်ယမံဖးမုာ်ညါ မ့ၢ်လိၣ်လၢနဟံၣ်အမုာ်ဃီဧါ တဲဝဲ. အံၤ ခွါနဲ နတဲကးကိးပှၤယါန့ၣ် နၤတဲဝဲ မ့ၢ်နတဲနၢ်ပၢၢ်ပှၤဃီ ပဟံၣ်ဒုးတဂ့ၤဘၣ် ပဝဲ ပဖိၣ်ဃဲယၤအံၤ အံၤ ဒီးခွါမုၣ်ဒီး ယတဲနၤလၢတၢ်မ့ၢ်တၢ်တီလီၤ တဲဝဲ ဝဲ ယဆိကမိၣ်န့ၣ် အဝဲကွၢ်တၢ်မုၣ်တဂၤန့ၣ် ဂ့ၤအသးအိၣ်ဘၣ်ညီဝဲက့နၤ တုၤန့ၣ်တဘျီဒုးပှၤအတၢ် တုၤန့ၣ်တဘျီဒုးတၢ်တဲဝဲဒၣ် အံၤ ခွါပအီၣ်မ့ၤတခီတဲဝဲ, တၢ်မုၢ်န့ၣ်ဘုးလီၤဝဲမ့ၤ ဘုးလီၤဝဲထံတၢ် ကိးအဖံဘျီဖံဧၢ တဲဝဲ ပအီၣ်မ့ၤတဘျီဃီဒီး နလံၤခွါအံၤတဲဝဲ, ဒီးပအီၣ်မ့ၤအါဂၤဒီးကဝံၤဝဲတကဲး, ပအိၣ်ခံဂၤအံၤ ပအီၣ်မ့ၤခံဂၤအံၤဒီး ပအီၣ်မ့ၤဒီး မုၢ်ဆ့ၣ်ဆ့ၣ်ခံဂၤ မုၢ်ဟါဟါခံဂၤ တမူတအိၣ်တကိးတအိၣ်ဘၣ်ယၤတဲဝဲ, ဒီးပကအီၣ်ဝံၣ်က့ၤမ့ၤဒီးယခွါတဂၤအံၤတဲဝဲ, အၢ ဒီးအဝဲခီဒုးတဲဝဲ ဆ့ၣ်နီၤအီၣ်ဝဲမ့ၤန့ၣ် အီၣ်မ့ၤအီထံဝံၤဘျီဒုးတၢ် အီၣ်မိၢ်အီၣ်ခွါ, တဲခွါမုၣ်ဧၢ ယကလဲၤကွၢ်ပၠးပှၤတဲပှၤဆါကျီၢ်တခိၣ်, ဒီး ခွါဧၢ တဲဝဲဒီးလၢခံလၢလာ်ဒီး နမ့ၢ်ဟဲဘၣ်အတီၤဒီး ဟဲမံအိၣ်တကိးပှၤယဲ တဲဝဲဒၣ်, အၢ ခွါမုၣ်ဒီးယဟဲဝဲတဲဝဲ ယသးပ့ၤနီၣ်နၤဘၣ်တဲဝဲ, နသုမုာ်လီၤတဲဝဲ သုဒီဖံလံၤခံဂၤအံၤ, တုၤန့ၣ်တဘျီဒီးဝဲ ယူၢ်လီၤခီၣ်လဲၤဝဲန့ၣ် လဲၤဘျီလဲၤလီၤဝဲလၢပှၤဆါတၢ်အိၣ်န့ၣ် လဲၤလီၤဝဲလၢပှၤဆါတၢ်အိၣ်တဘျီဒုး တုၤန့ၣ်တဘျီန့ၣ်န့ၣ် အဝဲ ပှ့ၤဝဲကျီၢ်ဝံၤဘျီ ဟးက့ၤထီၣ်ဟးက့ၤ တုၤဟးက့ၤကျဲဖဲတၢ်မုၣ်တဂၤန့ၣ် ဟံၣ်ခီၣ်ထံး ဟးက့ၤဘျီပှၤခွါမုၣ်တဲကထီၣ်အီထံတကွံာ်ဒီးဝဲ တဲဝဲ ယလဲၤဟံးတၢ်ကျီၢ်ဒုးဝံၤလံတဲဝဲ, ကတံၢ်ဝဲကျီၢ်ဖဲတၢ်မုၣ်န့ၣ် ဟံၣ်ခီၣ်ထံးဒီး အၢ ဒီးခွါဒီးဟဲထီၣ်အီဒုး တဲဝဲ အိၣ်ဘှံးအိၣ်သါအီၤတကၠိၢ်တလီၢ်မးက့ၤအီၤ အဝဲလဲၤထီၣ်ဒီးဝဲန့ၣ် လဲၤထီၣ်ဘျီ တဲခွါဧၢ လၢခံဒီးဟဲဟးလၢပအိၣ်ယဲ ပဟဲဝဲယၤခွါမုၣ်, နဟံၣ်တဖျၢၣ်မုၢ်ဂ့ၤမး တဲဝဲ ယဟဲမံ, ခွါတဂၤအံၤ နတဲပှၤယါန့ၣ်တဂ့ၤ နၤတဲဝဲ, ဒီးမ့ၢ်ခွါမုၣ်ယတဲနၤနီၢ်ကီၢ်လီၤတဲဝဲ, ယဆိကမိၣ်တၢ်မုၣ်န့ၣ် တၢ်သးကအိၣ်ညီ တၢ်ကွၢ်အီၤကဂ့ၤယဲ, ခံဂၤန့ၣ် ကွၢ်လိာ်သးဂ့ၤခံဂၤလၢာ်လီၤ ယဆိကမိၣ်တၢ်လီၤယဲ တုၤန့ၣ်တဘျီဝဲတဲခွါမုၣ် ယကဘၣ်က့ၤဒီးလီၤ ယက့ၤတတုၤဒီးဘၣ်ဒီးတဲဝဲ, အၢ ဒီးခွါဒီးက့ၤဒီးက့ၤ ယၤတဲဝဲ, တုၤန့ၣ်တဘျီမူထီၣ်ဒီးကျီၢ်ဒီးဘျ့ခိၣ်က့ၤဝဲန့ၣ် က့ၤ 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 က့ၤတုၤဝဲဒၣ်လၢအတဝီဘျီဒု တၢ်တုၤလၢအတဝီဘျီဝဲလဲၤဆါဝဲကျီၢ်ဝံၤဘျီဟဲက့ၤအိၣ် တနံၤခံနံၤ တသီခံသီတၢ်ဘၣ်ဒီး အဝဲသးအိၣ်တၢ်မုၣ်န့ၣ်ဖးဒိၣ်ညါမး, တဲလၢအမိၢ်ဒီးပၢ် ယကလဲၤအိၣ်သကိး ယကလဲၤဟးလၢပှၤတဝီတဖျၢၣ်န့ၣ်တဖျၢၣ်ဧါ တဲဝဲ. ဒီးအမိၢ်ပၢ်တဲအီၤဒီး နတၢ်လိၣ်မ့ၢ်အိၣ်ဒီးလဲၤယၤဒီး နဲနတၢ်ဖံးတၢ်မၤ နတၢ်လိၣ်လဲၤတၢ်က့ၤအိၣ်အါဒီး ဘၣ်လဲၤဒီးနဘၣ်လဲၤလီၤ တဲဝဲ. အမိၢ်ပၢ်ဃီဒုးတတဲအါအီၤက့ဘၣ်ဘၣ်ဒီး တုၤန့ၣ်တဘျီဒီးဝဲ ကတဲာ်ကတီၤထီၣ်သးပျ့ၢ်ထီၣ်သးဝံၤဘျီ ယုၢ်လီၤခီၣ်လဲၤဝဲန့ၣ် လဲၤ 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 တၢ်န့ၣ် အတၢ်ဘၢၣ်စၢၤတနံၤမုၢ်ညါဒီး လဲၤလဲၤတုၤဝဲလၢတၢ်မုၣ်တဂၤန့ၣ် အတဝီန့ၣ်မုၢ်ဟါဒီး ကအိၣ်ဝဲလၢ 6 နၣ်ရံၣ် 7 နၣ်ရံၣ်ယါန့ၣ် လဲၤဝဲဖဲတၢ်မုၣ်တဂၤန့ၣ်အဟံၣ်န့ၣ် တၢ်မုၣ်တဂၤဒီးထံၣ်ထီၣ်ဒီးခွါဧၢ တဲဝဲဒၣ် နဟဲဒီးလံဧါ တဲဝဲ ဒီးဟဲထီၣ်အိၣ်သကိးပှၤယၤ တဲဝဲ. ဒီးဟဲအိၣ်သကိးနၤ ဝဲခွါမုၣ် ယဟဲအိၣ်သကိးနၤလဲၣ် တဲဝဲ. တုၤန့ၣ်တဘျီလဲၤထီၣ်ဝဲလၢတၢ်မုၣ်တဂၤန့ၣ်ဟံၣ်ပူၤန့ၣ် လဲၤထီၣ်ဘျီဒုဒီး ဒီးခွါဒီး နအီၣ်မ့ၤဝံၤလံဧါ တဲဝဲ ဒီးယတအီၣ်ဘၣ်ဒံးဘၣ် တဲဝဲခွါမုၣ်. ယဟဲတၢ်ဒီးတၢ်ဘၢၣ်စၢၤအိၣ်ညီတနံၤယဲၢ်. တုၤန့ၣ်တဘျီဒီးတၢ်မုၣ်န့ၣ် ကရီဖီထီၣ်ဒီးမ့ၤဖီထီၣ်ဒီးထံဖီ မ့ၤဖီထံဝံၤဘျီ ခွဲးလီၤမ့ၤကဲ ခွါအီၣ်မ့ၤဃီ တဲဝဲ. တုၤန့ၣ်ဘျီဝဲအီၣ်ဒီးမ့ၤအီၣ်ဒီးထံ အီၣ်မ့ၤအီထံဝံၤဘျီ ဆ့ၣ်နီၤတဲသကိးတၢ်ခံဂၤသၢဂၤန့ၣ် ယဆိကမိၣ်ဒုးကတဲဝဲတၢ်လၢအဂ့ၢ်ဘၣ်ကျိၤလဲၤလိၣ်လိၣ်သး. ဒီးခွါဒီးတၢ်စံးအီၤဒီး နကလဲၤယ့ၢ်ဆူလဲၣ် တဲဝဲတၢ်တဘျီညါအံၤ. ခွါမုၣ် တဲဝဲ ယတဲနၤတီတီန့ၣ် ယတၢ်လိၣ်လဲၤလိၣ်က့ၤလၢအဂၤဒုးတအိၣ်နီတလိၣ်ဘၣ်, ယတၢ်လိၣ်ဟဲအိၣ်ဝဲဒၣ်ဖဲနအိၣ်တခါလီၤ တဲဝဲ. တၢ်မုၣ်န့ၣ်ဘၣ်ဒီးတၢ်တူၢ်လိာ်က့လဲၣ်. တၢ်မုၣ်န့ၣ်တဲအီၤ မ့မ့ၢ်တပှၢ်တၢၢ်ဧါ, မ့ၢ်လီၤ တဲဝဲ. ခံဂၤန့ၣ်န့ၣ်ဘၣ်ဒီးအဝဲကဲထီၣ်ညီတၢ်အဲၣ်တၢ်ကွံယ့လီၤဒီး ကဲထီၣ်ဘျီဒုးတၢ်တုၤန့ၣ်တဘျီသ့ၣ်နံၤဖးသီပာ်ဝဲဒၣ် တုၤန့ၣ်တဘျီန့ၣ်န့ၣ် ယဆိကမိၣ်ဒုးကလီၤကမၣ်ဃုာ်လံက့ၤဂၤသး တဲလၢတၢ်မုၣ်န့ၣ်န့ၣ်ကဲ တဲဝဲ ယကက့ၤတဲသကိးတၢ်ဒီးယမိၢ်ယပၢ် တဲဝဲ ပကဘၣ်ကံၢ်စုဖျီသး ပကဘၣ်အီၣ်မ့ၤအီၣ်ပှဲၤမတၤ တဲဝဲ. တၢ်မုၣ်တဂၤန့ၣ် တဲအီၤဒီးက့ၤတဲဒီးက့ၤတဲယၤ နက့ၤဒီး ဟဲကဒါဒီးနီၤ တဲဝဲ. ဒီးတဲဝဲယဟဲဝဲ တဲဝဲ, တမ့ၢ်လၢပညီယၤယသးအါဘၣ် တဲဝဲ, ယအဲၣ်နၤတဂၤလီၤ တဲဝဲ. တဲဝဲ. တုၤန့ၣ်တဘျီယုၢ်လီၤခီၣ်က့ၤဒီးဝဲန့ၣ် က့ၤဘျီက့ၤတုၤဘျီအိၣ်ဝဲဒၣ်ဆိကမိၣ်ကအိၣ်ဝဲခံသီသၢသီ တဲလၢအမိၢ်ဒီးအပၢ်န့ၣ် တဲမိၢ်ဒီးပၢ်ဧၢ, ယကဟံးယမါလီၤ တဲဝဲ. အံၤ ဒီးနကဟံးနမါဒီး နကဟံးဒီးပှၤကညီဆူလဲၣ်, ပှၤတဝီလူန့ၣ်တဖျၢၣ်န့ၣ် တဲဝဲ. တုၤန့ၣ်တဘျီဒီး အမိၢ်ပၢ်တဲအီၤဒီး တဲဘၣ်ကွၢ်လၢနကစၢ်သးလီၤ. ဒီးနသး နသးမ့ၢ်အိၣ်လိာ်သးဒီး သုမ့ၢ်အဲၣ်မ့ၢ်ကွံလိာ်သးကကနးနးဒီး ပှၤမ့ၢ်အဲၣ်နၤဒီးအဲၣ်ဧါ တဲဝဲ. ဒီးတၢ်ခါန့ၣ်ကွၢ်လၢသုကစၢ်တၢ်ဃုထၢလီၤ ပတဲဒုးပတဲတသ့ဘၣ် တဲဝဲ. တဲလၢအမိၢ်ပၢ်ဃီဒုး ယကလဲၤတဲဘၣ်လၢအဝဲတၢ်မုၣ်န့ၣ် တဲဝဲ တဲပျးဝဲတၢ်မုၣ်န့ၣ်န့ၣ် အိၣ်ဖှိၣ်ဃဲလီၤ တဲဝဲ, အိၣ်ဒီးအဖံခံဂၤလီၤ တဲဝဲ, ယကွၢ်ဒုးယသးကညီၤဘၣ်အီၤက့ၤ. နလဲၤတဲကျၢၤအီၤ မိၢ်ပၢ်တဲအီၤ မ့ၢ်ဝဲတဒုဒီး မ့ၢ်ဘၣ်ကံၢ်စုဖျီသးဒီး ပကတ့သုဖျီသုလီၤ. အိၣ်ကန့ၣ်န့ၣ်တဂ့ၤဘၣ် ပှၤကညီလၢညါန့ၣ် တၢ်ဒုၣ်တၢ်ဒွးအိၣ်ဝဲ. တုၤန့ၣ်တဘျီဝဲယုၢ်လီၤခီၣ်ဝဲလဲၤကဒါဒီးဝဲလၢအဖိသၣ်မုၣ်အိၣ်န့ၣ်, လဲၤတုၤထီၣ်ဘျီဒုးတၢ်ထံၣ်ထီၣ်ဘျီဒုးတၢ်သူၣ်ခုသးခု, တၢ်တၢ်ကရီဖီမ့ၤဖီထီၣ်ထံတၢ် တၢ်ခွဲးလီၤန့ၢ်အီၤဘျီဒုးအီၣ်မ့ၤခီတဲ, တုၤန့ၣ်ဘျီဆ့ၣ်နီၤအီၣ်သကိးဒီးဝဲမ့ၤဒီဖံလံၤသၢဂၤန့ၣ်, အီၣ်အီၣ်အီၣ်သကိးမ့ၤ အီၣ်သကိးမ့ၤ ဘျဲဝံၤဘျီဒုးမံနီၤ တဲသကိးတၢ်, တဲဝဲမုၢ်နံၤမုၢ်သီဝဲန့ၣ်န့ၣ် ပကဘၣ်ဖျီသးလီၤ ပကဘၣ်အီၣ်မိၢ်အီၣ်ပှဲၤကံၢ်စူဖျီသးလီၤ တဲဝဲ မ့ၢ်ဝဲတဒုခီဒုး နကဘၣ်လဲၤပျၢ်ယခံလီၤ တဲဝဲ, တဲဝဲ ယလဲၤပျၢ်နခံဒုး ယလဲၤပျၢ် တဲဝဲ မ့ၢ်ယဖံတဂၤအိၣ်ဝဲတီၢ်ဝဲတဂၤကသ့ ဒီးလဲၤကိးဒီးနဖံမး တဲဝဲ, သ့ၣ်ညါဘၣ် တဲဝဲ မ့ၢ်ယဖံလဲၤအိၣ်လဲၤမုာ်ဧါတမုာ်ဧါဒီး ယကဘၣ်ကးအီၤတုၤဝံၤ တုၤန့ၣ်တဘျီဒီး ဒီမိၢ်ဝၤခံဂၤန့ၣ် တဲသကိးတၢ်ဘျီမုၢ်ဝါဘျီဒုးတၢ်, ပှၤပျိၢ်လီၤဘုပျိၢ်လီၤဟု, ပှၤဒိသံးဖီမ့ၤဘျီဒုး ပှၤတီၢ်လီၤထိးတီၢ်လီၤဆီ တုၤန့ၣ်တဘျီပှၤ အီၣ်မိၢ်လံ ဖဲညါန့ၣ် အီၣ်မိၢ်အီၣ်ပှဲၤဝံၤဘျီဒုးတၢ်, တုၤန့ၣ်တဘျီဒုး အမါဘၣ်ဟဲအိၣ်ဝဲဒီးန့ၣ်, ဆိကမိၣ်ပှၤအဝဲ တုၤလၢအထီၣ်ပှၢ်ဘျီဝဲ အိၣ်ဖးညီဟံၣ်ဒီးအမိၢ်ပၢ်ယ့ၢ်လီၤ အိၣ်ဟံၣ်လီၤဆီတဖျၢၣ်ယ့ၢ်လီၤခံဂၤန့ၣ် အဖံဃီဒုး အလံၤမုၣ်ကွဲအီၤ တဲဝဲဒၣ်သးကအိၣ်ပာ်စၢၤဆိဖဲဟံၣ်တဖျၢၣ်အံၤနီၢ် တနံၣ်ခံနံၣ်ဒီးယၤ တဲဝဲ, မ့ၢ်ဝဲတဒုဒီး သးသးပှၢ်မ့ၢ်ဒိၣ်ထီၣ်ဒီး မ့ၢ်ဘၣ်လဲၤအိၣ်ဒီးသုဒီးသးကလဲၤအိၣ် တဲဝဲ, မ့ၢ်ကန့ၣ်ဒီးကန့ၣ် တုၤန့ၣ်ဘျီဝဲ က့ၤဒီမိၢ်ဝၤခံဂၤန့ၣ် ပှၤကံၢ်စူဖျီသးဝံၤဘျီတီၢ်လီၤအိၣ်မံဝဲန့ၣ် မံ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  မၤအီၣ်ဝဲတၢ်တနံၣ်ဘၣ်တနံၣ် တနံၣ်ဘၣ်တနံၣ် မံန့ၣ် မုၢ်နၤခီန့ၣ်န့ၣ် အဝဲအမါန့ၣ်န့ၣ် လီၤမၢ်လီၤ တၢ်အဝဲမံမုာ်မးမးလီၤ အမါမ့ၢ်လီၤမၢ်န့ၣ် အမါန့ၣ်န့ၣ် လီၤမၢ်ဘျီန့ၣ်န့ၣ် ပှၤနၤ တဝီတဖျၢၣ်န့ၣ်န့ၣ် လၢညါတၢ်တလီၤမူလီၤမၢ် ထိးဖိဆီဖိကျီၢ်ပနၢ်တလီၤမၢ်ဘၣ် တခီလၢဝဲဟံးထီၣ်ဒီးတၢ်မုၣ်တဂၤန့ၣ် ပှၤကးညီပှၤတၢ်လီၤမၢ်မၢ်မးနၤ အုၣ်နၤ တဝီသးပှၢ်ခီဒုးတယၤထံတၢ်အုၣ်ဝဲလၢခံလၢညါဒီး တသ့ၣ်ညါတၢ်လီၤမူလီၤမၢ်အံၤဒီး မုၢ်နၤတၢ်ခံးအီၤဒီးဆီလီၤမၢ်ကျီၢ် မ့ၢ်ကျီၢ်လီၤမၢ် ပနၢ်လီၤမၢ် မ့ၢ်ထိးလီၤမၢ် မ့ၢ်လီၤမၢ်ညီကိးမုၢ်နၤဒဲးတၢ်တခါအံၤဒွးဘၣ်ဘၣ်ယဲလဲၣ် မ့ၢ်အလဲၤလီၤမၢ်ကျဲကလဲၣ်န့ၣ် တယာ်တဘၣ်နၤ အဝဲ အိၣ်အိၣ်ဝဲဒၣ်နၤ အိၣ်အိၣ်ဝဲ တၢ်တနၤန့ၣ်န့ၣ် ယဆိကမိၣ်အမါသးပ့ၤနီၣ်မၤမံအီၤဂၤသု အဝဲမံမံမံနီၣ်ထီၣ်ဖးဖီမုၢ်တကွၢ်မုၢ်န့ၣ် အဝဲဂဲၤထၢၣ်ဝဲကလၢာ်အမါဝဲတထံၣ်မါလၢၤ ထံၣ်အမါလၢၤဘၣ်ဘျီဝဲ ဒွဲၣ်ကဲၤထီၣ်ဝဲမ့ၣ်အူန့ၣ် ဒွဲၣ်ကဲၤထီၣ်မ့ၣ်အူဃုအမါလဲၤဃုလၢဒၢးဖီလာ်အီၤဒီးတဲထံၣ် အဃုလၢအဟးဃုကွၢ်လၢသၣ်လၣ်ပူၤအီၤဒီးတထံၣ် ဘၣ်ဒီးပှၤတဂၤမ့ၢ်အလဲၤဃုလဲၤမုၢ်ခံတၢ်ဟးတဲ တဲကျၢၤမၤယၤတၢ်နီတမံၤမံၤ ဆိကမိၣ်ဝဲမ့ၢ်အတၢ်လဲၤအ့ၣ်ဆါဆံၣ်ဆါဟီ တီၢ်လီၤမံနီၤဒီး မံနီၤအိၣ်အိၣ်အတၢ်န့ၣ် ဖးဖီမုၢ်တကွၢ်မုၢ်ဝါဟီၣ်ဘျီဒီး အဝဲမံဘၣ်သးဒီး နီၣ်ထီၣ်ဒီးအမါအိၣ်ဒီးလၢအဂီၤထံးဒီး တုၤန့ၣ်တဘျီဝဲမံဂဲၤထၢၣ်မုၢ်ဝါဟီၣ်ဘျီဒီး ကးအမါဒီးမနၤကွီၢ်ဒီး ယဃုကလၢာ်နၤ ယဃုလ့နၤ ယတထံၣ်နၤလဲၤဟုလဲၣ် ဒီးတဲဝဲဒၣ်ဒီး ယလဲၤအ့ၣ်ဆါ တဲဝဲ ဘၣ်သးအ့ၣ်ဆါဒီး ဘၣ်သးအ့ၣ်ဆါလဲၤအ့ၣ်ဆါဒီးဝံၤ ဘၣ်ဒီးတသ့ၣ်ညါဝဲက့ဘၣ် တတဲအါဝဲက့ဘၣ် အိၣ်တုၤန့ၣ်တဘျီဒီးဝဲအိၣ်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 ဒီး လၢအဖံန့ၣ်န့ၣ် ယဆိကမိၣ်န့ၣ်န့ၣ် အိၣ်ဝဲတဝီလၢန့ၣ်န့ၣ် အဝဲမံၤဒိၣ်ထီၣ်ယံၤလီၤဘၣ်ဒီးဟးအီၣ်တူၢ်အီၣ်ကလီ ပှၤကျီၢ်ပှၤပနၢ် ပှၤဝဲတဒု ပှၤထံၣ်ချုးအီၤနၢ်ဧၢ, ပှၤထံၣ်ချုးအီၤဘျီဒုး ပှီၢ်တုၤန့ၣ်တဘျီဒုး အိၣ်ဝဲတဘူၣ်လၢၤဘၣ် ယဆိကမိၣ်န့ၣ်န့ၣ် အဝဲဟဲဝဲလၢအလံၤမုၣ်အိၣ်န့ၣ် ဟဲပၢၢ်ထီၣ်ဝဲဒၣ်တၢ်ညါတၢ်သးပှၢ်ထီၣ်လံဒီး ဟဲပၢၢ်ထီၣ်ဘျီ တဲဝဲဒၣ်, သးအိၣ်လၢန့ၣ် သးအိၣ်တဂၤ သးအိၣ်တမုာ်ဘၣ် တဲဝဲသးကဟဲအိၣ်ဂ့ၤဒီးသးလံၤလီၤ. အလံၤဃီဒုး တၢ်ဖံအိၣ်တဂၤဒီးတဲအါ အလံၤမုၣ်နာ်က့ တၢ်အလံၤမုၣ်ဒီးအဖံန့ၣ် ဒ်သိးသိးလီၤ ယဆိကမိၣ်န့ၣ်, ပှၤကညီဒ်သိးဒီးပှၤတဲနါလ့ဒူၣ်န့ၣ် တုၤန့ၣ်တဘျီဒီးအဖံန့ၣ် ဟဲအိၣ်တၢ်မုာ်မ့ၢ် ပှၤဆိက့ဧါ ပှၤမ့ၢ်ဆိက့တၢ် ပှၤသံယီၤဘီတဲာ် ဒ်သိးဒီးတၢ်ထီၣ်ပှၤကညီန့ၣ်န့ၣ် ပှၢ်န့ၣ် တဝီသးပှၢ်ခီဒုး အၢၣ်အိၣ်လၢခံလၢညါန့ၣ်န့ၣ် တၢ်ကါအံၤတအိၣ်နီတဘျီဘၣ်န့ၣ် တဝီတဖျၢၣ်အံၤပူၤန့ၣ်, အအံၤဒီးပှၤတဂၤအံၤ အဝဲလဲၤဟံးအမါလၢန့ၣ်ဝံၤဟးက့ၤဒီး ပိာ်မုၣ်ဟးက့ၤအိၣ်ဒီးဒီး ထီဖိဆီဖိအီၤဒီးလီၤမၢ်မုၢ်နၤခီ, မ့ၢ်ကျီၢ်ပနၢ်အီၤဒီးလီၤမၢ် အအံၤဒီးအဖံတဂၤဟဲအိၣ်ဒီးတဘျီဒီးတၢ်လီၤဆီနၤ, ပှၤဆိက့တၢ်ပှၤသံယိာ်ဘီတဲာ်ဒ်သိးတၢ်ယိာ်ထီၣ်ပှၤကညီမဲာ်ဘှဲၣ်နါဘှဲၣ်ဘျီဒုး, ပှၢ်တဝီသးပှၢ်န့ၣ် တယာ်တၢ်တဘၣ်လၢၤဘၣ်နၤ တဝီသးပှၢ်န့ၣ်န့ၣ် တဲလၢပှၤတဝီဖိန့ၣ်န့ၣ် ဟးဃုကွၢ်တရူးသရၣ်မး တဲဝဲဒီးသရၣ်လၢအတွဲးတၢ်ဟီတၢ်ဘၣ်တဒူၣ်န့ၣ်န့ၣ်, တုၤန့ၣ်ဘျီပှၤလဲၤ ဆိကမိၣ်ဖဲအတဝီခိၣ်ဃၢၤန့ၣ်န့ၣ် သရၣ်အိၣ်တနီၤက့ၤ, သရၣ်နာ်က့တမ့ၢ်သရၣ်လၢအဒိၣ်အထီဘၣ် သရၣ် ပကတဲမးဖဲအဖျ့လီၤဝၢ်လီၤဝဲ ကွဲပှၤဝံပှၤကလၤတဒူၣ်န့ၣ်, ပှၤတၢ်မုၢ်ပှၢ်တဂၤန့ၣ် တၢ်ဆိက့ဝဲန့ၣ်န့ၣ် မၤတကဲအီၣ်တကဲလၢၤဘၣ် ဆိက့ မုၢ်နၤခီန့ၣ်န့ၣ် ထံၣ်ဝဲတၢ်ဟဲလီၤလၢကျိၤလိၤအမဲာ်အမဲာ်ဘှဲၣ်နါဘှဲၣ်တဂၤန့ၣ်, ပှၤလဲၤစံၣ်ကိးဝဲသရၣ်တဂၤန့ၣ် သရၣ်တဂၤန့ၣ်ဟဲဝဲန့ၣ် ဟဲဝဲဘျီဒုး အဝဲသရၣ်တဂၤန့ၣ် အဘှီဝဲအီၤန့ၣ် သရၣ်တဂၤန့ၣ် ဖျ့လီၤဝၢ်လီၤ အိၣ်ဖျ့လီၤဝၢ်လီၤဝဲဒၣ်န့ၣ်န့ၣ် အတၢ်တယၢၢ်ဃၢတၢ်မး တဲဝဲဒၣ်ပှၤအံၤ, သးဆိကမိၣ်န့ၣ်န့ၣ် အကစၢ်အိၣ်လီၤမး တဲဝဲတၢ်တခါအံၤဒုး တုၤန့ၣ်တဘျီဒုးဒီး အကစၢ်အိၣ်ဒီးအကစၢ်လဲၤအိၣ်ဆူလီၤတဝီသးပှၢ်ကီ တဲတဘၣ်ဘၣ် တဲဝဲ, အိၣ်လၢန့ၣ်န့ၣ် ဖံသးပှၢ်န့ၣ် နၢ်ဟူလီၤ. သရၣ်ဝဲဒုးကဘၣ်စ့ဝဲအီၤလီၤဝဲဒုး, ဖံသးပှၢ်န့ၣ် ကဲဝဲဒၣ် ပကတဲမးဒ်သိးဒီး တၢ်နါတမ့ၢ်က့ဘၣ် ကတၢ်ယိာ်လၢအနါထီၣ်တဒူၣ်န့ၣ် ဆိကမိၣ် အဝဲဟးထီၣ်ပှၤကညီအါတလၢဘျီဒုး ကဲထီၣ်က့ၤအဝံအနါလံ ကန့ၣ် တုၤန့ၣ်တဘျီန့ၣ်န့ၣ် အဝဲ သရၣ်တဂၤန့ၣ်က့ၤဝဲန့ၣ် သရၣ်တဂၤန့ၣ် က့ၤ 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 က့ၤတီၢ်လီၤမံဝဲန့ၣ် အမံဘျီန့ၣ် ဖးဖီမုၢ်တကွၢ်မုၢ်န့ၣ် ဖံသးပှၢ်န့ၣ်လဲၤလၢအအိၣ်လီၤ. ဖံသးပှၢ်တဂၤန့ၣ် လဲၤထံၣ်ဃီန့ၣ် အမဲာ်သွံၣ်လီၤနါသွံၣ်လီၤ အပျ့ၤတဘိန့ၣ် နီၢ်ဒီးကၢ်သၣ်တုၤဒီးကၢ်သၣ်န့ၣ် လဲၣ်လီၤဝဲ ဝ့ၢ် သရၣ်တဂၤန့ၣ် မ့ၢ်တၢ်ပျံၤဒီးန့ၣ် တဲဝဲဒၣ်နၤအံၤ ယမၤတၢ်န့ၣ် နမၤစိာ်ယၤအဃိန့ၣ်န့ၣ် ယကမၤသံနၤလီၤ တဲဝဲ. တုၤန့ၣ်တဘျီဝဲဘီၣ်ဝဲသရၣ်တဂၤန့ၣ် ကိးသရၣ်တဂၤန့ၣ်သံဝဲန့ၣ် သံဘျီဒုးမုၢ်ဝါထီၣ်ဒီး ယဆိကမိၣ်သရၣ်တဂၤန့ၣ် အကမံလၢစ့ၢ်ဒဲးအဃုာ်ဒဲးတဲတဘၣ်ဘၣ်, ကအိၣ်တဂၤယံၤလီၤဘၣ်ဒီး မ့ၢ်အိၣ်ဒီးအဖိအလံၤဒီးအဖိအလံၤကသ့ၣ်ညါ မုၢ်ဝါဘျီပှၤလဲၤ ပှၤလဲၤလၢသရၣ်တဂၤအိၣ်ဒီး ပှၤကိးတကိးဆၢဘၣ်နၤ သရၣ်တဂၤ သရၣ်တဂၤဒီး ပှၤတဲမုၢ်ထူလံဒီး မံတဂဲၤထၢၣ်ဒံးမ့ၢ်ဝဲလဲၣ်နၤ. ပှၤလဲၤထီၣ်ကွၢ်ဘျီသရၣ်တဂၤန့ၣ် ကွၢ်ထံ အသွံၣ်လဲၤလဲၤအကိာ်ယူၢ်ဘိန့ၣ် ဒ်သိးဒီးတၢ်အ့ၣ်အတၢ်န့ၣ် ကိာ်ယူၢ်ဘိန့ၣ် သဲၣ်ဖးကွၢ်ထံအီၤ ဖှ့ၣ် ပှၤကွၢ်ပှၤဖုးဘၣ်ဝဲသး ပှၤကရီက့ၤအံၣ်ဝဲလၢတဝီသးပှၢ်အိၣ်န့ၣ် ပှၤက့ၤစံၣ်လၢတဝီသးပှၢ်အိၣ်ဘျီဒီး တဝီသးပှၢ်န့ၣ် ဒီးတဲဝဲဒၣ်ဒီး မၢသုလဲၤကိးသရၣ်ဒီး သုဟဲက့ၤစံၣ်ဘၣ်လီၤ. အံၤ ပှၤတဲအီၤသရၣ်တဂၤန့ၣ်သံဝဲဒၣ် လဲၤကွၢ်ကွၢ်ကိာ်ယူၢ်ဘိန့ၣ် သဲၣ်ဖးပြးဒ်သိးဒီးတၢ်အ့ၣ်ထုးအတၢ်န့ၣ် အိၣ်ဒီးအမဲလီၢ်မတၤ ပှၤတဲအီၤ တုၤန့ၣ်ဘျီတဝီသးပှၢ်န့ၣ် ကရီကတဲာ်ကတီၤဟီၣ်ကရီစံၣ်လီၤလဲၤကွၢ်ဝဲန့ၣ် လဲၤကွၢ်အုအု တၢ်ကါအံၤဒုးတထံၣ်ဘၣ်နီတဘျီဘၣ် လၢပဒူပတဝီဒုးတအိၣ်နီတဘျီဘၣ်နၤ. အိၣ်ထီၣ်မၤသးလၢတဘျီညါအံၤ မ့ၢ်တယာ်တၢ်အံၤဘၣ်ဘၣ်လဲၣ်နၤ. လၢခံလၢညါပှၤ ပအိၣ်နီၢ်ပကစၢ်တဝီတဒူၣ်အံၤန့ၣ်ဒီး တၢ်တလီၤမၢ်နီတဘျီ ပှၤသံပှၤပှၢ် ပှၤဆိးက့ဆါဘီ အသံယီၢ်ဘီတဲတအိၣ်နီတဘျီ. ပှၤတဂၤလဲၤဟံးအမါလၢတဝီတဖျၢၣ်န့ၣ် ဟးက့ၤဘျီတၢ်အံၤတၢ်ဟဲမၤထီၣ်အသးအမျိုးဒီးအမျိုးမ့ၢ် တၢ်အံၤတၢ်လီၤဆီဒၣ်လဲာ်နၤ ဆိကမိၣ်ဝဲဒၣ် တုၤန့ၣ်တဘျီဒုး တဲလၢပှၤတဝီဖိန့ၣ် သုဟးန့ၣ် သုကနၣ်သုကးတြီၢ်ပယါဒီး သရၣ်လၢအဒိၣ်အထီန့ၣ်န့ၣ် မ့ၢ်အိၣ်က့ၤဧါတဲဝဲ. မ့ၢ်အိၣ်ဒီးပကမၢဟဲ ဟဲလီၤကွၢ်ပတဝီတဖျၢၣ်အံၤန့ၣ်မ့ၢ် လၢခံလၢညါတၢ်အိၣ်သးကါအံၤန့ၣ် တအိၣ်ဘၣ်တဲဝဲ. ဒီးတၢ်အိၣ်ထီၣ်သးဒုးတမ့ၢ်လၢအယံာ်ဒံးက့ၤဘၣ်တဲဝဲ အမီၤဒံးလီၤဒုးတယာ်တဘၣ်ဘၣ်အဃိန့ၣ်န့ၣ် သုဟးကနၣ်ပယါအီၤက့ၤတဲဝဲ. အိၣ်ပှၤတဝီဖိန့ၣ် တၢ်ဟးဃုဖံးဃုမၤလၢတဝီလၢအဃၣ်ဃၢၤသ့အိၣ်က့ၤလီၤ ယဆိကမိၣ် ဟးက့ၤဘၣ်ဂၤဂၤဒီးနၢ်ဟူဘၣ်ဝဲ တၢ်ဃီၤဒ့အပရၢသ့အိၣ်က့ၤ ယဆိကမိၣ်. တုၤန့ၣ်ဘျီဟးက့ၤဝဲလၢတဝီသးပှၢ်အိၣ်န့ၣ် တမ့ၢ်ဘၣ် တဝီသးပှၢ်တဲဝဲ. ပတဝီဖျၢၣ်ဒုးဒ်ယံာ်ဒီးတၢ်သံတၢ်ပှၢ်တၢ်ဆူးတၢ်ဆါဒံးအါဟီၣ်လီၤ. ပကဘၣ်ကိးန့ၢ်တရူးသရၣ်လၢအဒိၣ်အထီလၢအဂ့ၤဒီး ပကဘၣ်မၢဟဲ ကွၢ်န့ၢ်ပှၤဟဲဘှီန့ၢ်ပှၤတဲဝဲ မ့ၢ်မၤယါဒုးပတအိၣ်ခုၣ်အိၣ်ကဘၣ်ဘၣ်ဘၣ်တဲဝဲ. တဲဝဲဒၣ် တဲလၢပှၤတဝီဖိန့ၣ် အမ့ၢ်လၢပဟးဃုတၢ်အံၤတဘၣ်ဘၣ်အံၤ မ့ၢ်သရၣ်လၢအဒိၣ်န့ၣ်အိၣ်လိၤဆူလဲၣ်. ပှၤတဝီဖိဝဲတဂၤန့ၣ် မၤသးဘၣ်ဒီးအဟးဆါတၢ် ဟးလုၢ်တၢ်ပှ့ၤတၢ် ဟးဆါတၢ်ယါန့ၣ် ကနၢ်ဟူလၢပှၤတဲပျးအီၤလၢတရူးသရၣ်အမံၤအသၣ်အမံၤဒိၣ်သၣ်ဖျါန့ၣ် အိၣ်က့ၤဘၣ်ဒီး တမ့ၢ်ဘၣ် တဲဝဲဒၣ်တဝီသးပှၢ် ယနၢ်ဟူပှၤတဲဝဲဒၣ်သရၣ်တၤဃီၤဒ့, သရၣ်တၤဃီၤဒ့န့ၣ် ဘၣ်ဃးလၢတၢ်ယိးတၢ်ပျဲတၢ်ဝံတၢ်နါ တၢ်ကစူၤကစၢ်တၢ်လၢအဒူအကိး တၢ်ဝံတၢ်နါလၢအဒူအကိးန့ၣ်န့ၣ် အဝဲဘှီဝဲဒၣ် အဝဲမၤဝဲန့ၢ်ခဲလၢာ်လီၤတဲဝဲ. တၢ်အူသရၣ်ဖးဒိၣ်မးတဲဝဲ. မ့ၢ်ကၢ်န့ၣ်ခီန့ၣ် တဲလၢပှၤတဝီဖိန့ၣ် နသုလဲၤ လဲၤကွၢ်န့ၢ်ပၠး မ့ၢ်အအိၣ်ဒူအိၣ်တဝီဆူလဲၣ်သု ပှၤတဲပၠးသုဧါ, တနီၢ်ကးတဝီဒီးပှၤတဲ. မ့ၢ်ကၢ်န့ၣ်ခီန့ၣ် နသုလဲၤကးလဲၤကးပၠး တထံၣ်သုလဲၤကးပၠးဒီး မ့ၢ်ဘၣ်န့ၣ် ဟးက့ၤကိးအီၤတထံၣ်တဲဝဲ, ပကမၢဟဲဘှီကွၢ်ပၠးပ ဒူပတဝီတဖျၢၣ်အံၤ မ့ၢ်တၢ်အိၣ်သးန့ၣ် မ့ၢ်အကမၤသးဒ်လဲၣ်တဲဝဲ. ပှၤတဝီဖိတဲအီၤ တုၤန့ၣ်ဘျီပှၤတဝီဖိန့ၣ်န့ၣ် ဘၣ်ဒီးကအိၣ်တဂၤခံဂၤ, ပၠးထီၣ်လီၢ်ခံဒီးလဲၤပှ့ၤပၠးတၢ်လဲၤဆါပၠးတၢ်ယါန့ၣ် ဟးကးတြီၢ်ပၠးဝဲ, လဲၤတဝီတဖျၢၣ်ဒီးကးဝဲတၢ်လၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်သုသ့ၣ်ညါဘၣ်က့ၤဧါ. ပှၤတဲဘၣ်သ့ၣ်ညါလဲၣ်နၤ, ယလဲၤဒီးလဲၤ လဲၤလဲၤလဲၤတုၤဒီးတဝီလၢ ဝဲတဖျၢၣ် ယဆိကမိၣ်ကဘၣ်ဝဲ ဘၣ်တၢ်ကိးကျ့ၣ်မိၢ်ခံဂၤ ကျ့ၣ်ဖိခံဂၤဒိၣ်န့ၣ် တုၤဒီးမုၢ်ဟါ ညီမုၢ်ဟါဒီး တဲဝဲဒၣ်တမ့ၢ်ဘၣ်, တဲဝဲဘၣ်မံအိၣ်တီကိးသုနီတနၤဂၤသု တၢ်အံၤ, ဒီးဖိဒိၣ်ဒီးမံအိၣ်တကိးဒီးမံအိၣ်တကိးယၤ, တဲဝဲဒၣ်, မ့ၢ်သုအီၣ်မ့ၤအီထံဝံၤလံဧါ. အီၣ်ဘၣ်ဒံးဘၣ်ဒီးမုၢ်ဂၤတဲဝဲ, ဟဲတၢ်တနံၤညါအံၤဒီး မၤသးအိၣ်လၢသဝီလၢန့ၣ်တဖျၢၣ် ဟဲဆါတၢ်ဒီး တၢ်ပှ့ၤတၢ်ဆါဒီး ယဆါတၢ်အဝဲတဘၣ်ဂီၢ်ဘၣ် ယဆိကမိၣ် ယကလဲၤဆါဒီးဆူညါတကုာ်ဒီးမ့ၢ် ပှၤပှ့ၤကအိၣ်ဧါ. တုၤန့ၣ်တဘျီဒီး ပှၤဖီန့ၢ်ဝဲအမ့ၤအထံ ဖီထီၣ်မ့ၤဖီထီၣ်ထံဝံၤဘျီဒုးတၢ် အီၣ်မ့ၤအီထံဝံၤဆ့ၣ်နီၤ ပိၢ်တကိးတဲတကိးဝဲဒီးဟံၣ်ကစၢ်န့ၣ် တမ့ၢ်ဘၣ် သံကွၢ်ဝဲဒီးမုၢ်ဂၤဖါတံၢ်သ့ၣ် တဲဝဲတၢ်လၢဘၣ်တၢ်ကိးအမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ်မ့ၢ် သုနၢ်ဟူဘၣ်အမံၤဧါ ဒီးပနၢ်ဟူဘၣ်မး တဲဝဲလၢညါန့ၣ်န့ၣ် ဟဲဘှီဘၣ်တၢ်လၢပသဝီတဘျီယ့ၤ တဲဝဲပထံၣ်ဘၣ်ကစၢ်လီၤ. အသူၣ်ဂ့ၤသးဂ့ၤမး တဲဝဲသရၣ်ဂၤန့ၣ် နာ်က့ဒုးပှၤ တၢ်ဝံတၢ်ကလၤတၢ်ယိၣ်တၢ်ပျဲၤတၢ်ဝံတၢ်နါဒုးမၤအီၤတန့ၢ်ဘၣ်ပှၤန့ၣ်, အါတက့ၢ်မ့ၢ်မၤဝဲဒၣ်န့ၢ်လီၤတဲဝဲ, မ့ၢ်ဧါ, အအိၣ်က့ၤတဝီဆူလဲၣ် ကးဝဲ, နၢ်ဟူပှၤတဲလီၤ တဲဝဲဒၣ် ဖိဒိၣ်ဧၢ ယတလဲၤဘၣ်နီတဘျီဘၣ်, နၢ်ဟူပှၤတဲလၢ ဘၣ်တၢ်ကိးတဝီမံၤလၢမဲာ်ဝ့ၤခံ, မဲာ်ဝ့ၤခံန့ၣ်မ့ၢ်အိၣ်လိၤဆူလဲၣ်ဒုး ဖါတံၢ်တသ့ၣ်ညါယ့ၢ်ဘၣ်နၤတဲဝဲ. တုၤန့ၣ်တဘျီဒုးတၢ်မုၢ်ဝါထီၣ်ဘျီဒုး ဟံၣ်ကစၢ်ဘိၣ်ထီၣ်န့ၢ်ဒီးအမ့ၤအထံ တၢ်ဘိၣ်ထီၣ်န့ၢ်ဝဲအမ့ၤအထံဝံၤဘျီဒုး အီၣ်မ့ၤအီထံ အီၣ်မ့ၤအီထံဝံၤလဲၤဒီးဝဲန့ၣ် လဲၤ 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 မၤသးမုၢ်ထူၣ်ဒီးဘၣ်ဒီး မုၢ်ထူၣ်ဘျီဒုးဆ့ၣ်နီၤဘှၣ်လီၤအီၣ်ဝဲမ့ၤဘိၣ်န့ၣ် ဘှၣ်လီၤအီၣ်မ့ၤဘိၣ်အီၣ်မ့ၤအီထံဝံၤဒီတကိးခံဂၤန့ၣ် လဲၤဒီးလီၤ. လဲၤတၢ်လဲၤဆါပၠးဒီးတၢ် ဆါဒီးတၢ်ပှ့ၤ ဆါဝဲဝံၤပှ့ၤန့ၣ်ဒီးလၢအသီဒီး လဲၤဆါဒီးဆူညါယါန့ၣ် မၤအီၣ်ဝဲဘျဲၣ်ခိၣ်ဘျဲၣ်ခံယါန့ၣ် လဲၤ လဲၤ လဲၤတုၤဒီးလၢပှၤသဝီတဖျၢၣ်န့ၣ်ဘျီမုၢ်ဟါ ဒီးမုၢ်ဟါဘျီဒုးတၢ်ဝၢ်လီၤဝဲလၢသဝီပူၤ ကးဝဲဒၣ်တမ့ၢ်ဘၣ် တဲဝဲဒၣ်ဒီး တၢ်အံၤ ပကမံအိၣ်တကိးသုနီတနၤ ကသ့ယၤတၢ်အံၤ အံၤဒီးဖိဒိၣ်ဒီးသုဟဲတၢ်ဒီးမုၢ်ဟါလံဒီးမံအိၣ်တကိးဒီးမံအိၣ်တကိးယၤ ပှၤတဲအီၤတဘၣ်နီတမံၤမုၢ် ဒီး ပှၤလၢညါခီဒုးတၢ်အဝဲတူၢ်လိာ်တမှံၤတပှီၤထံၣ်ဧါ. အံၤဒီးပှၤတဲအီၤဒီးဖိဒိၣ်ဒီးမ့ၢ်နဲနဟဲဆါက့ၤမတၤဒုလဲၣ်. အံၤတဲဝဲဒၣ်ဒီးယဟဲဝံဆါဃဲၤဒီး ယတကိးလၢန့ၣ်တဂၤဒီးဝံဆါအံသၣ်ညၣ်အုၣ်န့ၣ် တဲဝဲမ့ၢ်ပှၤပှ့ၤအီၣ်အိၣ်က့ဧါ. ဒီး တဲဝဲဒၣ်ဒီးလၢဂီၤဒီး မုၢ်ဂၤတဲမုၢ်ဂၤကစးပယၤလၢသဝီပူၤယါ မုၢ်ဂၤတကိးကဟံးအီၣ်တနီၤဂၤသု ဆိကမိၣ်ဒုးပှၤကဟံးကအိၣ် တဲဝဲမ့ၢ်အံသၣ်ညၣ်အုၣ် ဃဲၤဖိဒီဖိဒုးပှၤဖဲးအီၣ်သံၣ်ဖဲးအီၣ်ဃုာ်ပှၤလိၣ်ဘၣ်လီၤ တဲဝဲခါအံၤ ဘူးထီၣ်ဒီးလၢ ပှၤကဖဲးသံၣ်ဖဲးဃုာ်ဒုး ဒီးတဲဝဲပှၤမ့ၢ်ပှ့ၤဒုးပသးခုဝဲတဲဝဲ တုၤန့ၣ်ဘျီဒုး တီၢ်လီၤမံ နၤမံမံမုၢ်ဝါထီၣ်ဘျီဒုး မုၢ်ဂၤဝါလီၤလၢသဝီပူၤန့ၣ် ဟး ကးဝဲလၢသဝီပူၤန့ၣ် အတမူတကိးပှၢ်ပှၤဟဲလၢအအိၣ် ပှၤဟဲကွၢ်တနီၤနီၤဒီးပှ့ၤ တနီၤနီၤဒီးတပှ့ၤဘၣ် ကွၢ်တဂ့ၤဘၣ်ဒီးတပှ့ၤဘၣ် တနီၤနီၤလိၣ်ဘၣ်အံသၣ်ညၣ်အုၣ်ဒီးပှ့ၤအီၣ်ဝဲန့ၣ် ဟးဝံဆါပၠးဝဲဒီးတၢ်န့ၣ် ဒီတကိးခံဂၤန့ၣ် ဒီးအဝဲ ပှၤ အဝဲတၢ်မုၣ်ပှၢ်တဂၤန့ၣ် တဲအီၤအိၣ်ခိးဖိဒိၣ်ပှၤဟးက့ၤတုၤတလၢာ်ဒံးဘၣ် ဆိကမိၣ်ဒုးပှၤလဲၤလၢသံၣ်လဲၤလၢဃုာ် မံတီၢ်နီတနၤဒီး ပှၤလဲၤမ့ၢ်လၢာ်ဒုး ပှၤဟးက့ၤမ့ၢ်လၢာ်ဒုး ယဆိကမိၣ်ဒုးပှၤကဟံးနသုတၢ်ကလၢာ်ကရီအတဲတဘၣ်ဘၣ်တဲဝဲ မ့ၢ်လၢာ်ဒီးမ့ၢ်ဝဲလၢာ်တဲဝဲ မ့ၢ်တလၢာ်ဘၣ်ဘျီဒီး မၤတဘၣ်ယံၣ်ဘၣ်တဲဝဲ မၤတသ့ယံၣ်ဘၣ် ဒီးမုၢ်ဂၤဒီးမ့ၢ်တဲဝဲ တၢ်တမ့ၢ်လၢ ပသးဒီးတၢ်ပှၤသးဒီး တဲဝဲပကမၢဆူၣ်န့ၢ်ပှၤကညီမၢဘူၣ်ဧါ. တုၤန့ၣ်တဘျီတၢ်မံအိၣ်ဒီးတသီဒီး ပှၤဟးက့ၤပှၤဟံးစၢၤအတၢ်န့ၣ်အဘိ ကလၢာ်ညီစ့ၢ်နၤဘၣ်ဒီး တုၤန့ၣ်တဘျီဒီး ဝဲမုၢ်ဟါလီၤဝဲ တီၢ်လီၤမံနီၤ တဲသကိးတၢ်ဒီး ဟံၣ်ကစၢ် မုၢ်ဂၤ ကိးဝဲလၢမုၢ်ဂၤဖါတံၢ်ဒူၣ်န့ၣ်, တမ့ၢ်ဘၣ် တဲဝဲ တံၤ ယအဲၣ်ဒိးကးနတၢ်တမံၤနၤ တဲဝဲ. ဒီးနကးဘၣ်လီၤ တဲဝဲ ဖါတံၢ်တဲဝဲ, ဖါတံၢ်တဲ, နကစးယ့ၢ်မတၤဒုလဲၣ်. တမ့ၢ်ဘၣ် တဲဝဲ တၢ်လၢဘၣ်တၢ်ကိးအမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်နနၢ်ဟူဘၣ်အမံၤဘျီဘျီက့ဧါ. ဖါတံၢ်နၢ်ဟူဘၣ်ဒီး ဖါတံၢ်နၢ်ဟူဘၣ်ဧါ တဲဝဲ. နာ်က့အကစၢ်ဒုးတထံၣ်ဘၣ်ဘၣ် နၢ်ဟူပှၤတဲအတဝီဃီဒုးအိၣ်ကဒါလၢ မဲာ်ဝ့ၤခံန့ၣ် ဘၣ်တၢ်ကိးအတဝီမံၤလၢမဲာ်ဝ့ၤခံ, မဲာ်ဝ့ၤခံ. ဖါတံၢ်ဒုးဖါတံၢ်တလဲၤဘၣ်နီတဘျီယ့ၢ်ဘၣ် တဲဝဲ. မ့ၢ်အအိၣ်ယံၤအအိၣ်ဘူးအတယာ်တဘၣ်ယ့ၢ်ဘၣ် တဲဝဲ, ဒီးအဘၣ်မံၤမံၤဧါ တဲဝဲ. အံၤ တဲဝဲဒီးပလိၣ်ဘၣ်အီၤက့ဧါ, ပဆိကမိၣ်ဒီးပမ့ၢ်ထံၣ်အီၤဒီး ပကက့ၤကိးလၢ ပဒူပတဝီ ပဒူပတဝီဖျၢၣ်န့ၣ်မၤသး တၢ်ဆူအါတၢ်ဆါအါ တဲဝဲ. တၢ်ဆူးတၢ်ဆါဒုးအတဒံးတၢ်ဆူးတၢ်ဆါလၢညါဘၣ် တဲဝဲ, တဒံးတၢ်ညၣ်ဂၢၢ်ဆိးက့ဘၣ် တၢ်ဆါဒုးတမျိုးက့ၤ တဲဝဲ. ဒ်သိးဒီးအကစူၤအိၣ်ကစၢ်အိၣ်သိး တဲဝဲ. ဒီးတဲဝဲဒၣ်ဒီး ဖိဒိၣ်ဒီးနသုလဲၤကးလဲၤကးဒုး ဆိကမိၣ်ဒုး ပှၤကဒုးနဲၣ်သုဧါ. ဆူမဲာ်ညါဒုး ပှၤသ့ၣ်ညါကအါတစဲးဂၤသၢ တဲဝဲ. နၢ်ဟူပှၤတဲသရၣ်ဝဲန့ၣ် အမံၤဒိၣ်မး ဘှီတၢ် ဘၣ်ဂ့ၤမး ပှၤတဲ. မ့ၢ်ဧါ တဲဝဲ. ဒီးနၢ်ဟူပှၤတဲယၤန့ၣ် ဖိဒိၣ် တဲဝဲ. တုၤန့ၣ်တဘျီဒုး တီၢ်လီၤမံဒီး မံ မံမုၢ်ဝါဒီးတဘျီဒုး တၢ်ပှၤဂဲၤထၢၣ်ဘိၣ်ထီၣ်န့ၣ် အမ့ၤအထံဝံၤဘျီ စံးဘျုးစံးဖှိၣ်ဟံၣ်ကစၢ်ဝံၤဒီး တကၢထီၣ်ခံခံဂၤ ဝံထီၣ်ဃဲၤ ဝံထီၣ်ကွၢ် ဝံထီၣ်အံသၣ်ညၣ်အုၣ် တကၢထီၣ်ခံလဲၤ ဒိးဝဲန့ၣ် လဲၤ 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 လဲၤပှၤ တုၤလၢတၢ်လီၢ်တလီၢ်န့ၣ် မုၢ်ထူၣ်ညီနၤ မုၢ်ထူၣ်ဘျီဒီးဝဲ တဲလိာ်သးဒီတကိးခံဂၤန့ၣ် ပအီၣ်မ့ၤဃီ တဲဝဲ ပလီၤဘဲလံ. ဆ့ၣ်ကၠီၣ်လီၤအီၣ်ဒီးဝဲမ့ၤတခံဂၤန့ၣ် ဘၣ်လီၤအီၣ်မ့ၤဘိၣ်န့ၣ် အီၣ်အီၣ်မ့ၤအီၣ်ထံဝံၤဘျီ ဆ့ၣ်နီၤအီၣ်မိၢ်အီၣ်ခွါ အီၣ်တဘျုးတၢ်ယါဝံၤဘျီ တကၢထီၣ်ခံလဲၤဒီးလီၢ်ခံဂၤန့ၣ် လဲၤ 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 လဲၤဝဲဒၣ် မၤသးမုၢ်ဟါလီၤကအိၣ်ဒီး 4 နၣ်ရံၣ်ဧါ 5 နၣ်ရံၣ်ဧါ ဖဲဖဲန့ၣ်န့ၣ် ထံၣ်ကၠိဒီးပှၤတဝီတဖျၢၣ်တုၤ ဘိထီၣ်ကတုၤလံယဲနၤ တဲလိာ်သးဒီတကိးခံဂၤန့ၣ် အါ မၤဘၣ်ဘၣ် ဘၣ်လဲၤဝၢ်လီၤဆါဒီးတၢ်ဖဲပှၤတဝီပူၤ မ့ၢ်ပှၤကဟံးတနီၤဧါ တဲဝဲ. ဒီးတဲဝဲ ပလဲၤယၤ လဲၤဝၢ်လီၤဒီးဝဲလၢပှၤတဝီပူၤန့ၣ် လဲၤဝၢ်လီၤဘျီ လဲၤလီၤဝဲဖဲတဝီခိၣ်ထိးန့ၣ် ထံၣ်လၢဖံသးပှၢ်ဒီးဖုသးပှၢ်ခံဂၤ အိၣ်ခံဂၤလီၤ. မၤသးတပှၢ်ဒိၣ်ဒိၣ်ဒံးက့ဘၣ် ယဆိကမိၣ်န့ၣ် တဲဝဲဒၣ်ဖံဧၢ, ဒီးတၢ်အံၤကထီၣ်အိၣ်ဘှံးကွၢ်လၢနဟံၣ်ပူၤတဖျၢၣ်ဧါ တဲဝဲ, ဒီးဟဲထီၣ်အိၣ်ဘှံးမးယလံၤ တဲဝဲ. ဝဲခီအီၤခံဂၤန့ၣ် လဲၤထီၣ်ဝဲလၢပှၤဟံၣ်ပူၤန့ၣ် လဲၤထီၣ်ဘျီ အီထံအီနိဝံၤဒီး ယလံၤသုကလဲၤသုကက့ၤက့ၤဆူလဲၣ် တဲဝဲ. ဖုဧၢ တဲဝဲ, ပဟးဆါတၢ် တဲဝဲ, ဒီးဆါမတၤဒုလီၤ. အံၤ တဲဝဲ ဟါ, အံၤယဲယဝံဆါဃဲၤ ဝံဆါဒီ တဲဝဲ, ယတကိးတဂၤ ဝံဆါအံသၣ်ညၣ်အုၣ် မ့ၢ်ပှၤပှ့ၤအီၣ်အိၣ်ယၤ နတဝီအံၤ. ဒီးဖုလံၤဒီးတၢ်နဟဲတၢ်အံၤမုၢ်ဟါဒီး တဲဝဲ ဖုကဟးကးန့ၢ်နၤဒီး ဖုဟးကးသ့ဘၣ်ဒီး သုမ့ၢ်အဲၣ်ဒိးဆါဃီဒီး သုမ့ၢ်အဲၣ်ဒိးမံတီၢ်ဖဲဖဲဃီဒီး လီၤဂီၤဒီး ဖုကဟးကးန့ၢ်သုလၢဖုတမူတကိးဒီး ပှၤပှ့ၤကအိၣ်တနီၤ ဆိကမိၣ်ဒီး မ့မ့ၢ်လၢဃဲၤလၢဒီဒီး ခါခါအံၤဘူးထီၣ်ဒီးလၢပှၤကဖဲးဃုာ်ဖဲးသံၣ်ဒီး ဆိကမိၣ်ပှၤပှ့ၤကအိၣ်တနီၤနၤ တဲဝဲ. ဒီး မ့မ့ၢ်အံၤသးညါအုၣ်ဒုးဘူးထီၣ်ကဒါဒီးလၢ တၢ်ကစူၤလီၤကကါအံၤဒုး ဆိကမိၣ်ဒုးပှၤပှ့ၤအီၣ်ပၢ်ကအိၣ်ဝဲတနီၤဒီး အိၣ်ခိးပျးလီၤဂီၤ တဲဝဲဖုကဟးကၢ်ဂုာ်ပျးသု တဲဝဲ တုၤန့ၣ်တဘျီတီၢ်လီၤမံနၤ, ခံဂၤသၢဂၤန့ၣ်, မံမံမံမုၢ်ဝါဟီၣ်ဘျီဒုးတၢ်, ဖုဂဲၤထၢၣ်ဖုဒီးဖံဂဲၤထၢၣ်ဖီအီၣ်မ့ၤဖီအီၣ်ထံမံ, တၢ်ကိးဂဲၤထၢၣ်အီၤယလံၤဧၢ ဂဲၤထၢၣ်အီၣ်မ့ၤဃီမုၢ်ဝါလံ တဲဝဲ, ဒီးဝဲဂဲၤထၢၣ်အီၣ်ဝဲမ့ၤန့ၣ် ဂဲၤထၢၣ်အီၣ်မ့ၤဘျီဒုးပှၢ်, အီၣ်အီၣ်အီၣ်မ့ၤဝံၤ, အဖုခီဒုးဝၢ်လီၤလၢသဝီပူၤန့ၣ် ဟးတဲဝဲအတမူတကိးန့ၣ် ပှၢ် ပှၤဟဲဆါဃဲၤဟဲဆါဒီလၢန့ၣ်ဂ့ၤမး, အံသၣ်ညၣ်အုၣ်မတၤအပီၢ်ဘၣ်ဂ့ၤမးနၤ တဲဝဲ, ဘၣ်ဒီးဖုနာ်က့ဖုတဲဂ့ၤယဲ တဲဝဲ, တယၤတဘၣ်ယဲဘၣ် တဂၤတၢ်ဆါယဲလီၤ. တုၤန့ၣ်တဘျီဒုးပှၢ် ပှၤသဝီပူၤဒူၣ်န့ၣ် ဟဲထီၣ်ကွၢ်ဝဲတၢ်တနီၤနီၤဟံး, တနီၤနီၤကွၢ်တဂ့ၤဘၣ်ဒီးတဟံးဘၣ်, တနီၤနီၤအံသၣ်ညၣ်အုၣ်အိၣ်လံဘျီဒီးတဟံးဘၣ်. အိၣ်ကွၢ်ကွၢ် ပှၤ ယလံၤဧၢ တဲဝဲတၢ်အံၤတၢ်ပှၤလဲၤတၢ်ပူၤတနီၤလံ နတၢ်အံၤတဲဝဲ, နအိၣ်ခိးပၠး သုအိၣ်ခိးမ့ၢ်မုာ်ဒီးသု မ့ၢ်အဲၣ်ဒိးလၢသုတၢ်ထွဲဒီး မ့ၢ်အိၣ်ခိးခဲမဟါကိၢ်ဒီး ပှၤဟးက့ၤတုၤမ့ၢ်လၢာ်ဒီး ပှၤကပှ့ၤအီၣ်လီၤစှၤစၢၤဒီးသုတနီၤ တဲတဘၣ်ယဲဘၣ်တဲဝဲ. မ့ၢ်ကန့ၣ်တကန့ၣ်ယၤတဲဝဲဖု တုၤန့ၣ်တဘျီဒီးဝဲပတီၢ်လီၤ အိၣ်ဆ့ၣ်နီၤအိၣ်ခိးဟးဆှၣ်တၢ်လၢသဝီပူၤ ဟးကွၢ်ဒိးဝဲတၢ်. တုၤန့ၣ်တဘျီမုၢ်ဟါဘျီဒုးတၢ် ဖုဝၢ်လီၤစးဒီးပှၤကညီတဖၠၣ်ဖိ, ပှၤဟဲထီၣ်ကွၢ်တၢ် ပှၤဟံးအတၢ်တဂၤ တပီၢ်ခံပီၢ်ဃဲၤတဂၤတဘ့ၣ်ခံဘ့ၣ်, ပှၢ်အံၤအတၢ်ဘူးကလၢာ်ညီက့ၤဒီး ပှၢ်နၤဖုတဲဝဲတၢ်ဘျုးတဆံးဘၣ် တိၢ်နၤအံၤ တၢ်ထွဲဟီၣ်ညီတဘျုးညါက့ၤနၤတဲဝဲ. ဒီးယလံၤဧၢ သုတၢ်အံၤမုၢ်ဟါဒီးတဲဝဲ သုလဲၤဒုးတဖျိနီတလိၣ်လၢၤဘၣ် မံတီၢ်ဒီးတသီ လဲၤကဒီးလၢဂီၤ ဒီးဖုဒီးမံဒီးမံတဲဝဲ. တုၤန့ၣ်တဘျီ မုၢ်ဟါလီၤဘျီ အဖံဖုဖီအီၣ်ဝံၤဒီးတၢ်ဝဲအီၣ်ဒီးဝဲမ့ၤန့ၣ်ခံဂၤန့ၣ်, အီၣ်မ့ၤအီၣ်ထံဝံၤတဘျီဒုး အဝဲဆ့ၣ်နီၤတဲသကိးတၢ်ဒီးအဖံအဖုန့ၣ် တမ့ၢ်ဘၣ် တဲဝဲဒၣ် ဖုယအဲၣ်ဒိးသံကွၢ်ကးဒီးကွၢ်နတၢ်တမံၤနၤတဲဝဲ. ဒီးဖုတဲအီၤဒီး ဘၣ်သးကးဒီးကး ယၤမတၤဒုးလိၣ်ကးအိၣ်လဲၣ်တဲဝဲဒီးကးယၤတဲဝဲ. တမ့ၢ်ဘၣ် တဲဝဲ ဘၣ်တၢ်ကိးအမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ်န့ၣ် မ့ၢ်နၤနၢ်ဟူဘၣ်အမံၤဧါ. အံၤ ဒီးတဲဝဲဒၣ်ဒီးပနၢ်ဟူဘၣ်ဝဲသရၣ်တၤဃီၤဒ့န့ၣ်န့ၣ် ကဲဝဲဒၣ်အဒီဘူးဒီတံၢ်ဒီးဖုယ့ၢ်လီၤတဲဝဲ. ပှၤဝဲန့ၣ်န့ၣ် ပှၤကးနၤတဲဝဲ တမ့ၢ်ပှၤကလီကလၢ်ဘၣ်တဲဝဲ. မ့ၢ်ဘၣ်ဃးလၢတၢ်အူတၢ်ပီဒီး အတၢ်အူတၢ်ပီဂ့ၤမးတဲဝဲပှၤန့ၣ်, တၢ်အူတၢ်ပီဒီးပှၤပျဲၤအီၤတနၢၤဘၣ် ဟီၣ်ခိၣ်ချၢဒီး, ကဲဝဲတၢ်အူတၢ်ပီဒီး တၢ်အူဒီးပှၤန့ၣ် တၢ်အူဒိၣ်မးတဲဝဲ. ကဲဝဲမ့မ့ၢ်လၢတၢ်ဝံတၢ်နါ တၢ်ဝံတၢ်ကလၤ တၢ်ယိၣ်တၢ်ပျဲၤ တၢ်တမှံကလီၤဒူၣ်န့ၣ်ဒုး တၢ်ကးဘူးအီၤတန့ၢ်ဘၣ် တဲဝဲပှၤန့ၣ်. ဒီးဖုဒီးမ့ၢ်ဒ်န့ၣ် အဒီဘူးဒီတံၢ်တနၤလီၤ တဲဝဲဒၣ် မ့ၢ်အအိၣ်က့ၤဆူလဲၣ် တဲဝဲ. အံၤ ဒီးတဲဝဲအအိၣ်ဖဲမဲာ်ဝ့ၤခံအံၤလဲၣ် တဲဝဲဒီးန ခဲမုၢ်ဆ့ၣ်နလဲၤ ဘၣ်တဘၣ်မုၢ်ဃ့ၢ်လီၤ 1 နၣ်ရံၣ် 2 နၣ်ရံၣ်န့ၣ် နလဲၤတုၤလီၤ တဲဝဲအံၤ နလဲၤကျဲတဘိအံၤလိၤလိၤလီၤ နတလိၣ်ဟးခွဲကျဲဘၣ် တဲဝဲ လဲၤလိၤလိၤကျဲမုၢ်တဘိအံၤ ထံၣ်ဃီန့ၣ်တုၤလၢအတဝီလီၤ တဲဝဲ. မ့ၢ်ကန့ၣ်ဒီးကန့ၣ် တဲဝဲ. တုၤန့ၣ်တဘျီဒီး အဝဲခံဂၤန့ၣ်တီၢ်လီၤမံဒီး မံမံမုၢ်ဝါဟီၣ်ဘျီဒုး တၢ်ဖံဖုဘိၣ်ထီၣ်န့ၢ်မ့ၤထံ, ဘိၣ်ထီၣ်မ့ၤဘိၣ်ထီၣ်ထံဝံၤဘျီဒုး တၢ်ကၢထီၣ်ခံလဲၤဒီးလီၤနၤခံဂၤန့ၣ် လဲၤ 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 ပှၤတၢ်န့ၣ်မုၢ်ထူၣ်ညီနၤ, မုၢ်ထူၣ်ဘျီဒုးတဲလိာ်သးဒီတကိးခံဂၤန့ၣ် ပအီၣ်မ့ၤဃီဒဝဲ ပှၢ်လီၤဘဲလံမၤတပ့ၢ်လၢၤဘၣ်. တုၤန့ၣ်တဘျီသး ဒီတကိးခံဂၤန့ၣ် ဘှၣ်လီၤအီၣ်ဝဲမ့ၤ ဘှၣ်လီၤအီၣ်ဝဲထံ အီၣ်မ့ၤအီထံဝံၤ အီၣ်ဘျုးတၢ်ယါဝံၤတကၢထီၣ်ခံလဲၤဒီး အတၢ်န့ၣ်ဘၣ်ဒီမုၢ်ဃ့ၢ်လီၤကအိၣ်ညီလၢ 2နၣ်ရံၣ် 3နၣ်ရံၣ်လၢန့ၣ်ညါ ပှၤတုၤလၢတဝီဃၢၤလံနၤ တဲဝဲ, တဲလိာ်သးတဝီတဖျၢၣ်အံၤလီၤကဘၣ်မ့ၢ် တၢ်အတခွါ အတခွါအပုၢ်အဖိဒိၣ်ဧါ တဲဝဲ, တဲဝဲအဒီစွ့ၣ်ဒီဘျီဒီး တဲဝဲဟဲလိၤလိၤတၢ်တဘိအံၤန့ၣ် ဘၣ်ဒၣ်ရဲၣ်လၢအတဝီဒီး ကဘၣ်မ့ၢ်တဝီတဖျၢၣ်အံၤလီၤ တဲဝဲ. တုၤန့ၣ်တဘျီဒုဒီတကိးခံဂၤလဲၤဝၢ်လီၤဝဲလၢတဝီပူၤန့ၣ်, လဲၤဝၢ်လီၤလၢတဝီပူၤဘျီဒု အဝဲတိလၢတၢ်ဖုပှၢ်တဂၤ ဘျၣ်ဆါရဲၣ်ရဲၣ်လၢမ့ၣ်အူဂီၤထံးန့ၣ်, တၢ်ခုၣ်လီၤယါန့ၣ် ဝဲဆ့ၣ်နီၤ သိးဆါသိးချီၣ်ဆါ မတၤဒုဆါလဲၣ်ဆိကမိၣ် ဆ့ၣ်နီၤသိးဝဲဆါရဲၣ် ဒီးဝဲလဲၤပှၤအံၤ ဖါတံၢ်တဲဝဲ ဒီးကဆ့ၣ်နီၤအိၣ်ဘှံးညီတကဲး တၢ်ကိၢ်တၢ်ဒုတဲဝဲ, မ့ၢ် နထံတအိၣ်ယါ ဒုးအီဝဲထံတခွဲး, ဒီးထံအိၣ်လီၤမတၤပူၤန့ၣ် တဲဝဲ ဖိဒိၣ်ဒီးလဲၤထီၣ်ဘျၢၣ်အီၣ်ယၤ တဲဝဲလိၣ်ဝဲလဲၣ် တုၤန့ၣ်တဘျီဝဲဝၢ်ထီၣ်လဲၤထီၣ်ဘျၢၣ်ထီၣ်အီၣ်ဘျီမ့ၢ်ဘၣ် တဲဝဲဒၣ်ဖါတံၢ်အံၤ နတဝီအံၤန့ၣ် ပှၤတလိၣ်ဘၣ်အံသၣ်ညါအုၣ်ဃဲၤဒီယၤ တဲဝဲ. ဒီးတဲဝဲဒၣ်ဒီးပှၤလိၣ်ဘၣ်ကအိၣ်ကသု တၢ်ခါန့ၣ်ဒုး နဘၣ်ဟးကးလီၤ တဲဝဲ ယဖါတံၢ်ကလဲၤကးန့ၢ်ပယၤနၤ တဲဝဲ. တုၤန့ၣ်တဘျီဖါတံၢ်န့ၣ်ဝၢ်လီၤယ့ၢ်လီၤဒီး ပှၢ်ဝၢ်လီၤတဖျၢၣ်ဖိ ပှၤဟဲထီၣ်ညီဒီဒူၣ်ယ့ၢ်နၤ, ဟဲထီၣ် ပှၤလၢကိးဂၤဃဲၤဒူၣ်ကိးဂၤ လၢကိးဂၤအံသၣ်ညါအုၣ်ဒူၣ်ကိးဂၤနၤဧၢ, အိၣ်ပှၤဟံးဟံးအတၢ်လၢာ်ကၠီနၤ ပှၤဟံးအတၢ်လၢာ်ဘျီဒုးပှၢ် တဲဝဲတၢ်ဘျုးလီၤ ဖါတံၢ်ဒီး အတံၤတဲအီၤဒီးတၢ်အံၤမုၢ်ဟါဒီး သုကလဲၤကက့ၤတဖျိလၢၤဘၣ်တဲဝဲ, သုကဘၣ်မံတီၢ်ဝဲဖဲဖဲအံၤန့ၣ်တဲဝဲ, ဒီးတဲဝဲဖါတံၢ်ဒီးမ့ၢ်ဘၣ်မံတီၢ်ဒီးပကဘၣ်မံတီၢ်တဲဝဲ ပမ့ၢ်က့ၤကဒါဒီးပက့ၤဘၣ်ဒီး တတုၤနီတဘျီလၢၤဘၣ် တဲဝဲဒၣ် မ့ၢ်နအီၣ်မ့ၤအီထံဝံၤလံဧါ, အီၣ်ဘၣ်ဒံးဘၣ်နၤဖါတံၢ်တဲဝဲ, တုၤန့ၣ်တဘျီဒီး ဖါတံၢ်တဂၤန့ၣ် အဒံၣ်အဖိမုၣ်ဟါဘျီဒုး လဲၤဖံးလဲၤမၤဟဲက့ၤတုၤဖှိၣ်ယံၤနၤဘၣ်ဒီး ဖိအလံၤဖိမုၣ်ကနီၤဖိသၣ်ခွါအိၣ်ယံၤ, တဲလၢအဒံၣ်အဖိန့ၣ် ဖီဂုာ်ပှၤတမှံၤအမ့ၤအထံတဲဝဲ, တုၤန့ၣ်တဘျီဒုးပှၢ် အဒံၣ်အဖိန့ၣ်န့ၣ် ဖီထီၣ်မ့ၤဖီထီၣ်ထံ ဖီမ့ၤဖီထံဝံၤ ခွါဧၢ အီၣ်မ့ၤဃီတဲဝဲ ဘုးလီၤမ့ၤဘုးလီၤထံဘျီဒုး အဝဲခံဂၤန့ၣ် ဆ့ၣ်နီၤအီၣ်ဝဲမ့ၤန့ၣ် အီၣ်မ့ၤအီထံဝံၤဘျီဒုး တၢ်အတၢ်န့ၣ်မုၢ်ဟါညီဘၣ်ဒီး မုၢ်ဟါဘျီဒုး ဆ့ၣ်နီၤတဲတကိးတၢ်ဒီး အဝဲဒၣ်ဟံၣ်ကစၢ်ကိးဝဲမုၢ်ဂၤဖါတံၢ်န့ၣ် တဲတကိးတၢ်တမ့ၢ်ဘၣ် တဲဝဲဒၣ် တံၤ ယဘၣ်သးကးနတၢ်တမံၤနၤ ဒီးအဖါတံၢ်ဃီဒုးတဲအီၤဒီး ကးယၤဖိဒိၣ်မ့ၢ်မတၤဒုလီၤ. အတမ့ၢ်ဘၣ် တဲဝဲ ဘၣ်တၢ်ကိးအမံၤ သရၣ်တၤဃီၤဒ့, သရၣ်တၤဃီၤဒ့န့ၣ်န့ၣ် မ့ၢ်နသ့ၣ်ညါဘၣ်ယဲ တဲဝဲ ဒီးသရၣ်တၤဃီၤဒ့ဒီးအိၣ်ဖဲအံၤဒီး တဲဝဲ ပသ့ၣ်ညါဝဲ ဖါတံၢ်နမ့ၢ်သ့ၣ်ညါဒီးနလဲၤဂုၤကွၢ်ယၤလၢအအိၣ်ထံၣ်မး တဲဝဲ ဖိဒိၣ်ဧၢ တဲဝဲ တၢ်တခါန့ၣ်ဒုး နတဲလၢဖါတံၢ်တသ့ဘၣ် တဲဝဲ နဘၣ်လဲၤတဲလၢတဝီသးပှၢ်န့ၣ် သရၣ်တၤဃီၤဒ့ဒုး ပလဲၤ ဘိး ပဝဲပကလိၣ်ကလာ်ယဲ ပလဲၤဘိး တအဲၣ်ဘူၣ်အဲၣ်ဘူၣ်ယဲၢ်ဘၣ် တဲဝဲ အဝဲခီဒုးမၤသး ပှၤကညီသ့တၢ်ကူၣ်ဘၣ်ကူၣ်သ့ တစဲးတမှဲး တစဲးတမှဲးဘၣ် တဲဝဲ ဖးဒိၣ်ပှၤတၢ်ကူၣ်ဘၣ်ကူၣ်သ့ဖိဒီတဂၤညါ တဲဝဲ အဃိန့ၣ်န့ၣ် ဒ်သိးဒီးပှၤဟီဒုးပလဲၤတဘူၣ်ဘၣ် တဲဝဲ ပနကဘၣ်လဲၤတဲလၢတဝီသးပှၢ်န့ၣ် ဒီးမ့ၢ်ဒ်န့ၣ်ဖါတံၢ်ဒီး ခဲဂီၤကီၢ်လဲၤဂုၤပှၤလၢတဝီသးပှၢ်အိၣ်ထံၣ်မး တဲဝဲ ဖိဒိၣ်မ့ၢ်လဲၤဒုးဘၣ်လဲၤမ့ၢ်ဂီၤ တဲဝဲ တဝီသးပှၢ်န့ၣ် နလဲၤမ့ၢ်တဂီၤဘၣ်ဒီးအဝဲနတချုးခံဘၣ် ဘၣ်သ့ၣ်သ့ၣ် တဲဝဲ အၢ တဲဝဲ, ဒီးပဟူမ့ၢ်ဂီၤတကဲးယဲ တဲဝဲ, တုၤန့ၣ်တဘျီဒုးပှၢ် တီၢ်လီၤမံက့လီၤနၤ, မံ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 လၢဆီအိၣ်အိၣ်သၢဝီန့ၣ် ဂဲၤထၢၣ်လီၤနၤဧၢ, ဂဲၤထၢၣ်လဲၤလၢ သဝီသးပှၢ်အိၣ်လီၤ. လဲၤဃီဘျီအဖါတံၢ်န့ၣ် လဲၤကိးဝ့ဒိၣ်ဖု, ဝ့ဒိၣ်ဖု, ဒီးသဝီသးပှၢ်ဃီဒုး ဂဲၤထၢၣ်ဖီအီၣ်တ့ၤအီၣ်ဒီးအဒံၣ်အဖိဘၣ်ဒီး အကိးဆၢအီၤဟၢ, ဒီးဒိၣ်ဖုဒီးနဲနမၤမုၢ်တဆ့ၣ်လါတဝါဒီးဘၣ်လီၤ. အံၤ တဲဝဲဖိဒိၣ်ခံဂၤအံၤ ကဟဲဘၣ်သးလၢနအိၣ် အဟဲတုၤလၢမဟါလံ, ဒီးယကဟဲသၢအီၤဒီး အဝဲတတဲဆိတၢ်ဂ့ၢ်တၢ်ကျိၤလၢညါဒီး ယတသ့ၣ်ညါဒီး ယတဟဲသၢအီၤ တဲဝဲ. အဝဲတဲက့ၤလၢမုၢ်ဟါဘျီဒုးဒီး ယဟဲသၢအီၤလၢနဟံၣ် ယဟဲတသ့လၢၤက့ၤ တဲဝဲ. အံၤ ဒီးမၢဟဲထီၣ်လံဒီး န့ၣ် တဲဝဲဒၣ် သဝီသးပှၢ်မၢသုလဲၤထီၣ်လဲၤထီၣ် အဝဲလဲၤထီၣ်န့ၣ်ခံဂၤန့ၣ် လဲၤထီၣ်ဘျီဒုးဒီး သုအီၣ်မ့ၤအီထံလံ သဝီသးပှၢ်ကီး အၢ ဒီးမံဂဲၤထၢၣ်ခါအံၤလီၤ တအီၣ်ဒံးက့ဘၣ် တဲဝဲ ဖါတံၢ်အဝဲ ဖါတံၢ်အဒံၣ်အဖိဒိၣ်န့ၣ် ဂဲၤထၢၣ်ဖီအီၣ်ဂုာ်ပှၤဒုး ဂဲၤထၢၣ်ဖီအီၣ်ဂုာ်ပှၤလံ တၢ်မ့ၢ်ပတအီၣ်ဒံးဘၣ် ပကရီဟဲလၢနအိၣ် အတလိၣ်က့ၤအီၣ်လၢၤဘၣ် တဲဝဲ အီၣ်ဒီးယၤဖဲအံၤ သုတၢ်လိၣ်မတၤဒုးအိၣ်လီၤ တဲဝဲ တမ့ၢ်ဘၣ် တဲဝဲဒၣ် ဖါတံၢ်သဝီသးပှၢ် ယအဲၣ်ဒိးမၢနလဲၤဂုာ်ယၤလၢ သရၣ်တၤဃီၤဒ့အိၣ်န့ၣ် တဲဝဲ ယအဲၣ်ဒိးမၢနလဲၤ မ့ၢ်နလဲၤဂုာ်ယၤကသ့က့ဧါ. အံၤ ဒီးဖါတံၢ်လဲၤသ့လီၤမး တဲဝဲ ဖါတံၢ်တချုးဘၣ်သ့ၣ်ဒီးပှၤတမှံၤတပှီၤလိၣ်ဘၣ်တၢ်ဒုး ဖါတံၢ်ကဘၣ်မၤချုးမၤဒါသးလီၤမး တဲဝဲ ဒီးနလိၣ်ဘၣ်အီၤန့ၣ်န့ၣ် မတၤဒုလီၤ တဲဝဲဒၣ်တၢ်ဂ့ၢ်တၢ်ကျိၤ အတမ့ၢ်ဘၣ် တဲဝဲဒၣ် ယသဝီတဖျၢၣ်န့ၣ် လၢခံလၢညါန့ၣ် တၢ်ဆူးတၢ်ဆါတၢ်ကျီၢ်ပနၢ်ထီဖိဆီဖိလီၤမူၤလီၤမၢ်ဒုးတအိၣ်ဘၣ် တဲဝဲ. ခါခါအံၤတဘျီန့ၣ်န့ၣ် တဲဝဲ တၢ်လီၤမူၤလီၤမၢ်ပှၤဆိးက့ဆါဘှီသ့ၣ်ဒ်သိးဒီးတၢ်ထီၣ်ပှၤကညီမဲာ်ဘှဲၣ်နါဘှဲၣ်သံယိာ်ဘီးတဲာ် ဒ်သိးတၢ်ကဘီအကီၢ်န့ၣ် တဲဝဲ အိၣ်ထီၣ်ဝဲအသးတမ့ၢ်လၢအယံာ်ဒံးဘၣ် တဲဝဲ လၢအနံၣ်မးတတုၤဒံးဘၣ် မီၤဒံးယ့ၢ်လီၤ တဲဝဲ. အဃိန့ၣ်န့ၣ် သဝီသးပှၢ်လိၣ်ဘၣ်ဝဲ သရၣ်တၤဃီၤဒ့အတၢ်မၤစၢၤလၢ မၢလဲၤကွၢ်လဲၤ စးကွၢ်ဒီးပၠးအသဝီတဖျၢၣ်န့ၣ်န့ၣ် မ့ၢ်အဘၣ်မတၤဒုလဲၣ် လၢတၢ်ဟဲကဲထီၣ်သးကါန့ၣ်န့ၣ် အၢ သ့လီၤ တဲဝဲ မ့ၢ်ကါန့ၣ်ဃီန့ၣ် ယကလဲၤတဲန့ၢ်နၤန့ၣ်လီၤ. တုၤန့ၣ်ဘျီဒုး ထံၣ်နီၤအီၣ်ဝဲမ့ၤန့ၣ် အီၣ်မ့ၤဝံၤဘျီဒုး တဲဝဲကရီလဲၤလီၤ တဲဝဲ မ့ၢ်တၤဃီၤဒ့အိၣ်ဧါ တၤဃီၤဒ့မ့ၢ်တအိၣ်ဘၣ်ဒုး ပကဘၣ်လဲၤကွၢ်လၢအ စ့ၢ်ဒဲဃုာ်ဒဲန့ၣ် တဲဝဲ. တုၤန့ၣ်တဘျီဒုး အဝဲ တုၤန့ၣ်တဘျီဒုး အဝဲ ကၢထီၣ်ခံဘျီဒုး ကရီလဲၤဃီၤဝဲလၢတၤဃီၤဒ့ဟံၣ်န့ၣ် လဲၤဃီၤဘျီ အဖိအမါန့ၣ် ဖီအီၣ်တ့ၤအီၣ် ဘၣ်ဖဲအီၣ်မ့ၤန့ၣ်ဘၣ်ဒီး လဲၤကိးဝဲဖိဒိၣ်တၤဃီၤဒ့ ဘၣ်လၢတၤဃီၤဒ့ဃီဒုး ဟးက့ၤလီၤအိၣ်အံၤဘၣ်ဒီး ဒီးတၢ်ကိးဆၢအီၤ ဟၢ ဘၣ်မတၤဒုလီၤ ဖါတံၢ်သဝီသးပှၢ်န့ၣ် ပာ်အၢမုၢ်တဆ့ၣ်လါတဝါဘၣ်. အံၤ တဲဝဲ ယတၢ်လိၣ်တဲတၢ်ဒီးနၤအိၣ်တကဲး, တဲဝဲ ယဟဲလၢနအိၣ်အံၤ. အံၤ ဒီးတဲဝဲဒီးတၢ်လိၣ်တဲအိၣ်ဒီးတဲယၤ တဲဝဲ. အတမ့ၢ်ဘၣ် တဲဝဲဒၣ် ဖိဒိၣ်ခံဂၤအံၤန့ၣ် လိၣ်ဘၣ်နတၢ်မၤစၢၤ တဲဝဲ. ဒီးမတၤဒုမၤစၢၤလီၤ တဲဝဲ ဖါတံၢ်သဝီသးပှၢ်. လၢအသဝီန့ၣ်န့ၣ် တၢ်ကဲထီၣ်သးဒီးန့ၣ် လၢခံလၢညါဒုတအိၣ်ဘၣ် တဲဝဲ အိၣ်ထီၣ်သးမီၤ အိၣ်လီၤမၢ နလဲၤစးကွၢ်ကွၢ်လီၤန့ၢ်ပၠးအဒူသဝီန့ၣ်န့ၣ် မ့ၢ်တၢ်အိၣ်ကဲထီၣ်သးန့ၣ်န့ၣ် အအိၣ်ပိာ်စၢ်ဒ်လဲၣ် မ့ၢ်မတၤဒုလဲၣ် မတၤဒုလဲၣ်န့ၣ် အဲၣ်ဒိးသ့ၣ်ညါဝဲဒၣ်မး သဝီသးပှၢ်န့ၣ် ပျၢ်လီၤအသုလၢမၢ တၢ်ဟဲဃုနၤ တဲဝဲဒၣ်အဃိန့ၣ်န့ၣ်ဒီး ပှၤဟဲတုၤလၢနအိၣ်လံဒီး နတလိၣ်မၤတ့ၢ်တၢ်နသးဘၣ် ဒီးလီၤဘၣ်မၤစၢၤဒီးမၤစၢၤအခီ နမ့ၢ်ဒၣ်တၢ်ပှၤလၢအဂ့ၤတဂၤလီၤ. ဒီးခံမံၤတမံၤဒီး နဝဲဒၣ်ဒီးနတၢ်ကူၣ်ဘၣ်ကူၣ်သ့သ့ၣ်လၢလၢပှဲၤပှဲၤအဃိဒီး ပနာ်န့ၢ်နၤလီၤ တဲဝဲအဃိန့ၣ် ပှၤဟဲလူၤနၤတုၤလၢနအိၣ်ဘျီဒီး နကဘၣ်လဲၤလီၤ. ဒီးဖါတံၢ်တဝီသးပှၢ်ဒီး မၤဘၣ် တဲဝဲဒီး မ့ၢ်ဘၣ်လဲၤဒီး ယဘၣ်လဲၤဝဲန့ၣ် တဲဝဲ ယမၤဘၣ်တၢ် တဂၤလၢတၢ်ကီတၢ်ခဲ တဲဝဲ မၤတဘၣ်ဘၣ်, မ့ၢ်ဘၣ်လဲၤဒီးသးကလဲၤလီၤ. တုၤန့ၣ်တဘျီတဲဝဲ ဖိဒိၣ်, မ့ၢ်ကန့ၣ်ခီန့ၣ် သုအီၣ်မ့ၤအီထံဝံၤလံဧါ. ဝဲခံဂၤဃီဒုးအီၣ်မ့ၤအီထံဝံၤလံ. မ့ၢ်ဝံၤဃီန့ၣ်န့ၣ် ဖါတံၢ်အီၣ်မ့ၤဝံၤဒုး ပကလဲၤလိၤလီၤ. တၢ်ဃီဒ့အီၣ်မ့ၤအီထံဝံၤကဲ, ဖိဒိၣ်တုၤန့ၣ်တဘျီဒုး ဘိၣ်အီၣ်မ့ၤဘိၣ်အီထံဘျီဒုး ဖိဒိၣ်ဧၢ လဲၤလီၤ တဲဝဲ အံၤက့ၤလၢနတဝီလီၤ. တုၤန့ၣ်ဘျီတၢ်ဃီဒ့ဝံၤထီၣ်ဒီး အထၢၣ်ဝါပနၢ်ဒီး အဖျၢၣ်ကၠီၤထီၣ်ဒီး အဘီနီၣ်ထိးတဘိဒ်အံၤလီၤနၤ. လဲၤ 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 က့ၤ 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 တုၤတဝီတဖျၢၣ်, တုၤဝဲဒၣ်ဖဲတၢ်ဃီဒ့အဆွေမျိုးတဝီန့ၣ်, အိၣ်အတၢ်ထံၣ်ထီၣ်ဘျီဒုး တဲထံၣ်ဘၣ်လိာ်သးလၢၤဘၣ် တမီၢ်လံဘၣ် တဲလိာ်သး, ဒီးတၢ်ဃီဒ့ခံဂၤန့ၣ် မ့ၢ်နီၤပိာ်တဲတကိးတၢ်ဒီဆွေဒီမျိုးတဂၤခံဂၤန့ၣ်, တဲတဲမုၢ်ဝါဘျီဒုး ဂဲၤထၢၣ်က့ၤလီၤလီၤ, က့ၤ က့ၤ ပှၤတုၤညီလၢတၢ်လူၢ်ခီၣ်ထံးဘျီဒုး, မုၢ်ဟါနၤ, မုၢ်ဟါဘျီဒုး တိၢ်ဒီးဒီးပှၤတဝီတဖျၢၣ်ဒုး ဘၣ်ထီၣ်မံတဝီပူၤလီၤ တဲဝဲ, ထီၣ်မံဝဲလၢတဝီပူၤဘျီဒုး မံမုၢ်ဟါခါဘၣ်ဘျီဒုး, ပိာ်တကိးတဲတကိးဝဲထံၣ်ခံထံၣ်ဒီးဟံၣ်ကစၢ်န့ၣ်, တုၤန့ၣ်တဘျီမုၢ်ဝါဘျီဒုး ထီၣ်ဝဲကစၢၢ်န့ၣ် ထီၣ်ကစၢၢ်ထီၣ်ထီၣ်တုၤအဒီခိၣ်ဘျီမုၢ်ထူၣ်, မုၢ်ထူၣ်ထံၣ်နီၤဘၣ်လီၤအီၣ်မ့ၤဘိၣ်ထံဘိၣ်ခံဂၤသၢဂၤန့ၣ်, အီၣ်မ့ၤအီထံဝံၤ အီၣ်တဘျုးတၢ်ယါဝံၤ လီၤဒီးလီၤ လီၤ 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 က့ၤလီၤ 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 က့ၤလီၤဝဲဒၣ်, တုၤလီၤကစၢၢ်ခီၣ်ထံးဒီးမုၢ်ဟါညီပှၤအံၤ တုၤလၢတဝီဒံးယၤ တၢ်ဃီဒ့ကအီပှၤ, ဖါတံၢ်ဧၢ တဲဝဲဒၣ်တတုၤဒံးတဝီဘၣ် ပကဘၣ်မံတီၢ်ဖဲပှၤတဝီဖဲအံၤလီၤ. ခဲဂီၤကိးတမုၢ်ထူၣ်န့ၣ်က့ၤတုၤလီၤတဲဝဲ. တုၤန့ၣ်တဘျီဒီးထီၣ်မံဒီးဝဲဖဲပှၤကစၢၢ်ခီၣ်ထံးပှၤတဝီပူၤန့ၣ်, ထီၣ်မံဒီးဘျီဒုး တၢ်ပိာ်တကိးတဲတကိးဝဲဒၣ်ဒီးပှၤတဝီ ဒီးဟံၣ်ကစၢ်မတၤ ဝံၤဘျီတီၢ်လီၤမံ ခံဂၤသၢဂၤန့ၣ် မံမံမုၢ်ဝါဟီၣ်ပှၤဘိၣ်ဟီၣ်န့ၣ်ဒီး မ့ၢ်ထံဘျီဘျံးခိၣ်က့ၤ က့ၤ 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 ပှၤဘၣ်ဒီးမုၢ်ထူၣ်န့ၣ် အတၢ်တုၤညီက့လီၤနၤ, တုၤဘျီဒုး အဝဲအတၢ်တုၤဘျီဒုး လၢအဝဲ ပှၤတဝီဖိခံဂၤန့ၣ် လဲၤသၢဝဲအီၤဒၣ်ရဲၣ်လၢ တဝီသးပှၢ်အိၣ်န့ၣ်, လဲၤသၢလၢတဝီသးပှၢ်အိၣ်ဘျီဒုးကဲ, တၢ်ဃီဒ့လဲၤတုၤလၢတဝီသးပှၢ်အိၣ်ဘျီ တဝီသးပှၢ်ဒါလီၤချီၣ်ဒါလီၤဃါ, တၢ်ဃီဒ့ဆံၣ်နီၤဘျီဒုး တၢ်ဃီဒ့ကးအီၤကဲ, တဝီသးပှၢ်နကဲတဲပၠးဒီးယၤ နတဝီအံၤအကဲထီၣ်တၢ်ကဲထီၣ်သးအဂ့ၢ်အကျိၤတထံၣ် တဲဝဲဒၣ် မ့ၢ်မ့ၢ်ဘၣ်မၤစၢၤနၤ အကျဲကလဲၣ်, တဲဝဲဒၣ် ယကတဲပၠးနၤ, နတဲဝဲလၢခံလၢညါန့ၣ်န့ၣ် တၢ်ထိးဖိဆီဖိမုၣ်ခံးတၢ်နၤအလီၤမၢ်တအိၣ်ဘၣ် တဲဝဲကျီၢ်ပနၢ်မတၤ ဝံၤတဘျီ ပှၤကညီဖဲတဝီခိၣ်တဂၤန့ၣ် ပှၤဖိသၣ်တဂၤန့ၣ် တဲဝဲအလဲၤဟံးအမါလၢတဝီလၢန့ၣ်တဖျၢၣ်န့ၣ်, အဝဲလဲၤဟံးအမါဟဲက့ၤကိးအမါ တခီမ့ၢ်လၢ ဟဲက့ၤကိးအမါ အမါဟဲအိၣ်ဖဲတဝီတဖျၢၣ်န့ၣ် မုၢ်နၤခီန့ၣ် ပှၤတဝီဖိအံၤအထိးအဆီ ထိးမ့ၢ်တလီၤမၢ် ဆီလီၤမၢ် ဆီမ့ၢ်တလီၤမၢ် ထိးလီၤမၢ် တနၤတခါတနၤတခါလီၤမၢ်မးမးလီၤတဲဝဲ. အဃိန့ၣ်န့ၣ် မ့ၢ်အတၢ်ဟဲကဲထီၣ်သးဒ်လဲၣ်ဒုး ယတယာ်တဘၣ်ယံၤဘၣ်တဲဝဲ. အဃိန့ၣ်န့ၣ် ယအဲၣ်ဒိးမၢနလီၤကွၢ်န့ၢ်ယၤ တကွၢ်န့ၢ်ပၠးယၤ ယတဝီပူၤန့ၣ်မ့ၢ် မတၤဒုလၢတၢ်ဟဲနုာ်လီၤတၢ်တဂ့ၤတဝါအိၣ် ဟဲနုာ်လီၤအိၣ်လဲၣ်န့ၣ် ယအဲၣ်ဒိးသ့ၣ်ညါမး တဲဝဲ. ခံမံၤတမံၤဒီးန့ၣ် တဲဝဲဒၣ်လၢညါန့ၣ်န့ၣ် အိၣ်အဝဲအမါဟဲအိၣ်န့ၣ် ကိးညါဒံးတၢ်လီၤမၢ်ဖဲန့ၣ် လၢအဖံသးပှၢ်တဂၤဟဲအိၣ်ဒီးဘျီန့ၣ် တဲဝဲဒၣ် ပှၤဆိက့ ပှၤဆိက့န့ၣ် ဒ်သိးဒီးတၢ်ထီၣ်ပှၤကညီ မဲာ်ဘှဲၣ်နါဘှဲၣ်တဲဝဲ, ဘိဘိကသံတသံတဲဝဲ, တၢ်တခါန့ၣ် တဲဝဲလီၤပျံၤတၢ်ဧၢတဲဝဲ, တုၤန့ၣ်ဘျီဒီးတၤဃီဒ့တဲအီၤ, နကဲ နမၤန့ၢ်တကွံသၣ်ဃီသၣ်ဘိန့ၣ် ပနဲကတီၤပှဲၤမတၤတဲဝဲ, ပျ့ၢ်လီၤန့ၢ်ယၤ, တုၤန့ၣ်တဘျီတဲဝဲ ကိးထီၣ်ဒီးပှၤတဝီဖိထီၣ်ကၢလီၤဃီသၣ်ဒူၣ်ထီၣ်ကၢလီၤကျီ တကွံသၣ်ဒူၣ်ကျီလၢဘိပနဲဒူၣ်န့ၣ်ဘိလီၤ. ဝံၤဘျီဒုးတ့ထီၣ်ကတီၤပှဲၤဝံၤဘျီန့ၣ် ပှၢ်မုၢ်ဟါလီၤဘျီန့ၣ် အဝဲတၤဃီဒ့န့ၣ်န့ၣ် ဒွဲၣ်ထီၣ်ပနဲ ထူကဖၣ်ထီၣ်တၢ်အူလီၤ တၢ်အူသွးသွးသွး ပျၢ်ထီၣ်မဲာ်သၣ်သွးသ့ၣ်ဂီၤ, ဘံၣ်လီၤအမဲာ်ထံၣ်ဂီၤ ဝဲခးအမဲာ်သၣ်န့ၣ် ဟးကွၢ်တၢ်ကွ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 ၢ်လၢတဝီခိၣ်ထီၣ်န့ၣ်န့ၣ် တၢ်ဒီဖံလံၤမုၣ်ခံဂၤန့ၣ်န့ၣ် အကဲဝဲဒၣ် အဖံန့ၣ်န့ၣ် တမ့ၢ်ပှၤကညီဘၣ်. အဖံန့ၣ်န့ၣ် ကဲဝဲတၢ်ဝံတၢ်နါဟးအီၣ်တၢ်လၢမုၢ်ခံးတၢ်နါ ဟးအီၣ်တၢ်ပှ့ၤတၢ်ကဖု တၢ်သူၣ်တၢ်သးအီၣ်ဒၣ်လၢ တၢ်ကိးပူၤလၢပှၤ ဟးအီၣ်ပှၤ ဟးအီၣ်ထံသိးအီၣ်မကျိတၢ်ဒူၣ်န့ၣ်မး. အဃိန့ၣ်န့ၣ် အတၢ်ကဲဆိးဃာ်ဝဲဒၣ်အလံၤမုၣ်န့ၣ် အလံၤမုၣ်န့ၣ်န့ၣ် အကဲဝဲပှၤကညီလီၤ. နာ်က့န့ၣ်န့ၣ် အဖံန့ၣ်န့ၣ် အဖံကဲဆိးဃာ်အီၤ ပျၢ်လီၤန့ၢ်အီၤ တၢ်ဝံတၢ်ကလၤလၢအလိၤန့ၣ်တဒုအံၤ တၤဃီဒ့ဘံၣ်လီၤမဲာ်ထံၣ်ဂီၤ တၤဃီဒ့ထံးလီၤန့ၣ် ထံၣ်ထံၣ်ဂီၤကၠီၣ်ဟီမဲာ်တဲလၢတဝီသးပှၢ်န့ၣ် ကဲခဲဂီၤကီၢ်န့ၣ်န့ၣ် လဲၤကိးန့ၢ်ယၤပှၤတၢ်ပိာ်မုၣ်တဂၤန့ၣ်န့ၣ် အဝၤန့ၣ်န့ၣ် မၢဟဲလၢယအိၣ်တထံၣ်တဲဝဲ, အၢ တဲဝဲ, မုၢ်ဝါထီၣ်ဘျီဒီး ပှၤလဲၤဝဲလၢ တၢ်ပိာ်ခွါတဂၤန့ၣ်အိၣ်န့ၣ် တၢ်ပိာ်ခွါလၢအလဲၤဟံးအမါလၢတဝီလၢအဃၣ်ဃၢၤတဂၤန့ၣ် အအိၣ်န့ၣ် လဲၤဘျီဒုးပှၤတုၤန့ၣ်တဘျီန့ၣ်န့ၣ် အလဲၤကိးဘျီတမ့ၢ်ဘၣ် ပှၤတဲအီၤခွါတဝီသးပှၢ်လိၣ်ဘၣ်နၤတစဲးဖိ မၢလဲၤလၢအအိၣ်တစဲးနၤ အၢ ဒီးတုၤန့ၣ်တဘျီဒီးလဲၤဒီးလဲၤယၤဒီး အဝဲခီဒုးတၢ်တဝီသးပှၢ် အဝဲတသ့ၣ်ညါဝဲတၢ်နီတမံၤဒီး အတကၢထီၣ်ခံဒီးလဲၤဝဲန့ၣ် အဝဲလဲၤဘျီဒုး လဲၤတုၤလၢတဝီသးပှၢ်ဟံၣ်ဘျီကွၢ် ဟ့ၣ် အိၣ်ဒီးကတီၤပှဲၤမတၤဆူလီၤ. တဝီသးပှၢ်တဲအီၤ ဟဲဆ့ၣ်နီၤလံ. အဝဲလဲၤဆ့ၣ်နီၤဝဲဖဲတၤဃီဒ့မဲာ်ညါန့ၣ် သရၣ်တၤဃီဒ့တဲအီၤ တမ့ၢ်ဘၣ် ဖိဒိၣ်, ဖါတံၢ်ကတဲနတၢ်တမံၤ သးထီၣ်ဖါတံၢ်တဂ့ၤနီၤ တဲဝဲ. မ့ၢ်တဲဝဲဒၣ်ဖါတံၢ်, ယသးထီၣ်တၢ်တသ့ဘၣ် ယတဲဝဲ, သုမ့ၢ်တဲတၢ်မ့ၢ်တၢ်တီဒီးတၢ်မ့ၢ်တၢ်တီလီၤ. တၢ်လၢနမါန့ၣ်န့ၣ် တဲဝဲဒၣ်နမါန့ၣ်န့ၣ် မ့ၢ်ဒၣ်တၢ်ပှၤကညီလီၤ တဲဝဲ, နမါအဖံန့ၣ်န့ၣ် တမ့ၢ်ပှၤကညီဘၣ် တဲဝဲ. အကဲဝဲတၢ်ဝံတၢ်နါဟးအီၣ်တၢ်သူၣ်တၢ်ပှ့ၤတၢ်သံသိမိကျိလၢမုၢ်ခံးတၢ်နၤတဒူၣ်န့ၣ် တဲဝဲ. လၢနမါအလိၤန့ၣ်န့ၣ် ပျၢ်လီၤဝဲဒၣ်တၢ်ဝံတၢ်ကလၤတဒု တဲဝဲ. အဃိန့ၣ်န့ၣ် နမါန့ၣ်န့ၣ် နမ့ၢ်တနာ်ဘၣ်န့ၣ်န့ၣ် နမံမုၢ်နၤခီန့ၣ်န့ၣ် အလီၤမၢ်ဘျီဘျီယဲဧါ. အမ့ၢ်နၤရၣ်တဲဝဲ, အိၣ်တဘျီန့ၣ်န့ၣ် ယမံမံယနီၣ်ဟီၣ်ယကလၢာ်အီၤ အဖံတဟဲအိၣ်ဒံးဘၣ် တဲဝဲ ခါဖဲန့ၣ်. ယကလၢာ်ယဃုအီၤ ယတထံၣ်အီၤလၢၤ တဲဝဲ, ယလူလ့ဒီးယမ့ၣ်အူဒီးယဃုယတထံၣ် အံၤ ယဆိကမိၣ်မ့ၢ်အလဲၤအ့ၣ်လဲၤဆံၣ်ဧါ ယက့ၤတီၢ်လီၤယမံလီၤဒီး မံနီၣ်သးကၠိၣ်ဖိဝဲအိၣ်ဒီးလၢယကပၤ မုၢ်ဝါဟီယစးအီၤဘျီဒီး အဝဲတဲဝဲဒၣ်သးအ့ၣ်ဆါ တဲဝဲသးလဲၤအ့ၣ်ဆါသးဟုဖၢတကံ အဃိန့ၣ်န့ၣ် တဲဝဲဒၣ် နမါန့ၣ်န့ၣ် မ့ၢ်ဒၣ်တၢ်ပှၤကညီလီၤ. ဒ်သိးနသုဒီမိၢ်ဝၤခံဂၤအံၤန့ၣ် ကပီဘၣ်လိာ်သးတစိၤသးန့ၣ်န့ၣ် ယကမၢနမၤတၢ်တမံၤ တဲဝဲမ့ၢ် နမၤကဘူဧါ, နကမၤ ဒီးရၣ်ဒီး မ့ၢ်ပဒီမိၢ်ဝၤခံဂၤမ့ၢ်ပီဘၣ်လိာ်သးတစိၤသးဒီး မ့ၢ်ဘၣ်မၤဒီး ပမၤယၤ တဲဝဲ. တဲဝဲဒၣ် မ့ၢ်ကန့ၣ်ခီန့ၣ်န့ၣ် နမ့ၢ်တနာ်အီၤယၤဘၣ်န့ၣ်န့ၣ် အဖံန့ၣ်န့ၣ် မ့ၢ်ပှၤဂ့ၤဧါ ပှၤတဂ့ၤဧါန့ၣ် နမ့ၢ်မၤန့ၣ်န့ၣ် နကထံၣ်ဘၣ်လီၤမး တဲဝဲ နကသ့ၣ်ညါလီၤ. အဃိန့ၣ်န့ၣ်အံၤ သရၣ်သးဃီဒ့ထုးထီၣ်လုၢ်တဘိထံၣ်အီၤအူလီၤသွးသွး, နက့ၤန့ၣ်န့ၣ် လုၢ်တဘိအံၤန့ၣ် ဒၢဃာ်လၢနဆ့ထၢၣ်ပူၤန့ၣ် တဲဝဲ နက့ၤ က့ၤ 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 က့ၤကွၢ်လၢနမါတနီၣ်သးဘၣ်န့ၣ် ဘျးထီၣ်န့ၢ်အီၤလၢကိာ်ဘိလိၤန့ၣ် တဲဝဲ. တုၤန့ၣ်တဘျီဝဲ ဟံးန့ၢ်လုၢ်တဘိ ဆွံလီၤဆ့ထၢၣ်ပူၤရဲ, ဘျံးခိၣ်က့ၤအံၤလဲၣ်. အဝဲက့ၤတုၤဘျီဒုး မၤအူအူအဲၣ်အဲၣ် တဲဝဲ, မါဧၢ နဖီမ့ၤမံလံဧါ အၢ အမါတဲအီၤ ဖီမံလံ နတၢ်ကလဲၤတၢ်က့ၤတၢ်ဒံးဧါ. ယဆိကမိၣ်ယကလဲၤတၢ်က့ၤတၢ် တဲဝဲ, ဒီး ဘုးလီၤမ့ၤဒီး တဲဝဲ ဝဲလဲၤလၢအမါလီၢ်ခံန့ၣ် တရံး တရံးရံး ဘၣ်လၢအမါ ဆ့ၣ်နီၤဘျၢၣ်လီၤတသူဂၤသၢတၢ်န့ၣ် ဝဲ ဖျီၣ်လီၤဝဲလုၢ်တဘိန့ၣ် လၢအမါကိာ်ဘိလိၤန့ၣ် အမါရံးကွံာ်အဖီဝူၤလၢအီၤထီခိၣ်န့ၣ် မါကိာ်ပာ်သူထံအီၤ သီၣ်လီၤတုၤဝဲလုၢ်တဝီခံန့ၣ် တုၤန့ၣ်တဘျီပှၤသဝီဖိန့ၣ်န့ၣ် ဝံၣ်ပျံၤတၢ်ကယၤ တထံၣ်ဃီဃီန့ၣ်န့ၣ် ပှၤ လၢအလံၤမုၣ်ပှၤမၤလံၤမုၣ်ယါန့ၣ်န့ၣ် အဖံထံၣ်ဃီဃီန့ၣ်န့ၣ် အဖံန့ၣ် တၢ်ရုၢ်ထီၣ်သးဒ်အီၤ ပှၢ်နီၣ်တဖုၣ်ဘၣ်တဆံးဘၣ် အခိၣ်သွံၣ်လီၤခၣ်ပှၤလီၤအပျ့ၤတဘိန့ၣ် နီဒီးကၢ်သၣ်န့ၣ် ထံၣ်ဃီဃီန့ၣ်န့ၣ် ပှၢ်သရၣ်တၢ်ဃီဒ့န့ၣ် ဖုလီၤဟဲလိာ်ယဲလီၤ. သးဝဲလၢပှၤကမၤသံတၢ်ဒီမိၢ်ဝၤခံဂၤန့ၣ် သးဝဲလၢ အဝဲအဖံတၢ်နါတဒုန့ၣ် ကမၤသံအသုဒီမိၢ်ဝၤခံဂၤန့ၣ်မး သရၣ်တၢ်ဃီဒ့န့ၣ် ကရီဟဲလိာ်လီၤ. တၢ်ဃီဒ့ဟဲဖုလီၤဒ်အီၤ တထံၣ်ဃီအဝဲ အလံၤမုၣ်န့ၣ် ဂဲၤပျုၢ် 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 တၢ်နါလုၢ်အပျၢ်လီၤဝဲလၢအလံၤမုၣ်လိၤတဒုန့ၣ် အဖျိးကွံာ်ဖးထံအီၤ ကဲထီၣ်ကဒါခံဒုဒီး အိၣ်ခံဒု အလံၤမုၣ်ဃီတဘၣ်နီတမံၤလၢၤဒီး အဝၤမိၤထီၣ်ကၠိစံး တဲဝဲ ယမါဧၢစံး နဖံဒုတမ့ၢ်တၢ်ဂ့ၤဘၣ်. အလံၤမုၣ်ကွၢ်ထီၣ်ထံၣ်ကစၢ်ဧၢ, ဖံဧၢ, နတမ့ၢ်ပှၤဂ့ၤဒီး တဲဝဲ အိၣ်မးဒီးနစးန့ၣ်လုၢ် ယနီၢ်ဆံးခါလံ တဲဝဲ ယတသ့ၣ်ညါမးလၢနအိၣ် နကဲတၢ်ကါအံၤ တဲဝဲ အဖံဃီဒုးနံၤထီၣ်ယ ဟဲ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  နသ့ဒီမိၢ်ဝၤခံဂၤအံၤန့ၣ် ယကအီၣ်သုခဲလၢာ်လီၤ တဲဝဲ. ခဲခါအံၤန့ၣ် သုသ့ၣ်ညါယဂ့ၢ်ယကျိၤလံ တဲဝဲ ယကအီၣ်သံသိသုခံဂၤလၢာ်လီၤ. လူၤပျၢ်ဝဲအလံၤခံဂၤန့ၣ် ဒီမိၢ်ဝၤခံဂၤန့ၣ် အဝဲခီဒုးကရီတၢ်အမါဃီတၢ်နီၢ်ပိာ်မုၣ် စံၣ်တချ့ဒီး ပျဲအအိးထီၣ်မါ ကံကၠီယလီၤ ကံကၠီကံကၠီတၢ်ကုာ်ဘျီ တၢ်ဃီဒ့ဟဲတၢ်ယလီၤ တၢ်ဃီဒ့ဟဲတၢ်ဘျီဝဲထံၣ်အပှၤရၣ်ကိးညါကဲတဲဝဲ တိၢ်နီၣ်ဂ့ၤတနၤ ဝဲကရီ အိၣ်လၢတၢ်ဃီဒ့လီၢ်ခံန့ၣ် တၢ်ဃီဒ့ဆၢထၢၣ်တ့ၢ်အီၤ တၢ်ဃီဒ့ဘံၣ်လီၤမဲာ်ရဲၣ် ကွၢ်ဝဲဒၣ်အီၤ တၢ်နါဝဲတမ့ၢ်တၢ်နါကလီကလးဘၣ်, တၢ်ယိာ်ခိၣ်သွံၣ်တၢ်ယိာ်ဖးဒိၣ်တၢ်ဝံတၢ်နါဖးဒိၣ်ဂၤန့ၣ် တုၤန့ၣ်တဘျီဒီး ပှၤတၢ်ကးအ့ၣ်ကၠိယါန့ၣ်မး တၢ်ဃီဒ့န့ၣ် ဒီးတၢ်ဂီၤလီၤခိၣ်ထံအီၤ ဝဲရိးတၢ်အူထံအီၤ အခိၣ်သၣ်ဃံန့ၣ် ဘၣ်ထံးဝဲဒီးတၢ်အူန့ၣ် သီၣ်တဲာ်လီၤထံအီၤ ခိၣ်သၣ်ဃံဖျိးတဆ့ဖးထံအီၤ လီၤဃံၤထံးခံတၢၢ် အိၣ် ဟူးထီၣ်ဒီးထံအီၤ နံၤထီၣ်ငဲၢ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 ် နၤအံၤနကယီၤကိာ်ယၤတဲဝဲ တၢ်ဃီဒ့တဲအီၤ ယီၤကံၣ်ယၤ ယီၤကိာ်ယၤဒုး တဲအိၣ်နၤတဘၣ်ဘၣ်တဲဝဲ မ့ၢ်ကန့ၣ်ခီန့ၣ် ယတမၤလၢယကစၢ်ဒံးဘၣ် ယကဟ့ၣ်ဒုးနဲၣ်နၤ တၢ်ခံခါအံၤတဲဝဲ တၢ်န့ၣ်အိၣ်ခံဒုဒီး အိၣ်ဒီးအပျဲၢ်တဒုဒီး ထံဃီတၢ်ဃီဒ့ဟံးထီၣ်ဝဲ ကျီၢ်တဒု ပနၢ်တဒုလၢအထၢၣ်ပူၤန့ၣ် အူလီၤဝဲသွးသွးသွးထံအီၤ ကွံာ်လီၤဝဲအပီၢ်ပူၤထံအီၤ အတၢ်ဟဲကဲထီၣ်ဝဲ အဝဲကျီၢ်တဒု ပနၢ်တဒုထံအီၤ သးတၢ်ဖိခရူၣ် ခရူၣ်ဖဲလီၤ ပနဲၣ်န့ၣ် ကဘျၢဘၣ်သးတၢ်နါဒုန့ၣ် ထံဃီတၢခံသၢ ကျီၢ်ဒီးပနၢ်လဲၤတဖိ တ့ၢ်ဝဲတၢ်နါခံဒုန့ၣ် တဖိ တဖိ တဖိဝဲထံအီၤ ပှၤ တၢ်မၤတၢ်နါတနၢၤတဝၢ်နၤ လီၤတဲာ်ကဒါပူၤနၤ, တုၤန့ၣ်ဘျီတၤဃီၤဒ့ဟံးထီၣ်လုၢ်ရီၤ, တၤဃီၤဒ့အူလီၤပၢ်သွးသွးသွး, တၢ်ဟဲဃီၤရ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 ီၤ လၢကထူကယီၢ်လီၤတၤဃီၤဒ့န့ၣ် တၤဃီၤဒ့ဖျီၣ်ထီၣ်ဝဲအခီၣ်န့ၣ်ထံဃီန့ၣ် အခီၣ်န့ၣ်မ့ၣ်အူအီၣ်ဝဲအတၢ်ထံဃီန့ၣ် တိၤကွံာ်တကုာ် လၢဝဲတဒုဒီး ဒီးကဝီၢ်လီၤတၤဃီၤဒ့ တၤဃီၤဒ့ဖျီၣ်ဒီးအစုဒီးလုၢ်န့ၣ် အစုတိၤကွံာ်တကပၤထံဃီ မ့ၣ်အူအီၣ်ဖဲအစုန့ၣ် ကဲထီၣ်ဝဲဂီၤဂီၤ အမ့ၣ်အူလၢ်န့ၣ် အီၣ်တသံဒံးဘၣ်နၤ တသံဘၣ်ဘျီလၢန့ၣ်အဝဲ တၢ်ဒီမိၢ်ဝၤခံဂၤန့ၣ်န့ၣ် တဲဝဲရၣ်ဧၢ မၤမ့ၢ်သံ တဲဝဲ မၤသံဘၣ်ဒုး ပတအိၣ်မူဘၣ်လၢၤဘၣ် ပဒီမိၢ်ဝၤခံဂၤဒုး တဲဝဲ. တုၤန့ၣ်တဘျီတၤဃီၤဒ့ ထုးထီၣ်ကဒါဒီးဖဲနၤတဘိ ဖဲနၤခံပျံၤလၢအထၢၣ်ပူၤ အူလီၤဝဲသွးသွးသွးထံဃီ ကွံာ်ထီၣ်လၢတၢ်ဖးဖီန့ၣ် အဖဲနၤခံဘိန့ၣ် ကရံၣ် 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 ကရံၣ်ထံဃီ လီၤဖျီၣ်ဝဲလၢတၢ်ယိၤခံဒုန့ၣ် အကိာ်ဘိလိၤန့ၣ် ကဲထံဃီ ထံဃီလီၤဖျီၣ်ထံဃီ ဖဲနၤထုးတဃံးထံဃီ ကိာ်ဘိတဲာ်ဖြး မ့ၣ်အူအီၣ်ဝဲခိၣ်သၣ်ဃံတဖျၢၣ်လၢာ်ကၠီ တုၤန့ၣ်တဘျီအတၢ်သံ အတၢ်သံဘျီဒီးအိၣ်က့ၤနီၣ်အဃံလဲၤလဲၤ အညၣ်တအိၣ်ဒီး အကဲဝဲဘၣ်ဒီးသံဖးယံာ်လံတၢ်ဝံတၢ်နါခါန့ၣ် ပှၤဃံန့ၣ်မးန့ၣ် အဃံလီၤကဘိၣ်လီၤကဘၣ်လၢာ် တုၤန့ၣ်တဘျီဒုးပှၤ တုၤလၢသံဘျီဒုးပှၤအံၤ တၢ်ပိာ်ခွါတဂၤန့ၣ် တဲဝဲသရၣ်ဧၢ ကၢ်ဂ့ၤလၢနၤလီၤ မ့မ့ၢ်နၤဘၣ်ဒုး ယတသ့ၣ်ညါဒံးဘၣ် တဲဝဲ ယမၤအီၤဒီး ယတသ့ၣ်ညါလၢတၢ်အိၣ်လၢအလိၤဘၣ် တဲဝဲ မါဃီဒုးဆ့ၣ်နီၤဘါလီၤဝဲတၤဃီၤဒ့န့ၣ် ပှၤအံၤ သရၣ်ဧၢ တဲဝဲ န့ၣ်ဂ့ၤက့ၤလၢနၤလီၤ မ့ၢ်ကန့ၣ်ဘၣ်ဒုးယၤဒုး ယကကဲဝဲပှၤအၢလီၤ တဲဝဲ ယတသ့ၣ်ညါလၢယဖံဒုးမၤယၤကန့ၣ်ဘၣ် တဲဝဲ တုၤန့ၣ်ဘျီစံးဘျုးစံးဖှိၣ်ဝဲဒီးတဝီသးပှၢ်ဒီးသရၣ်တၤဃီၤဒ့န့ၣ် တၢ်တဲဝဲဒၣ်တမ့ၢ်ဘၣ် တၤဃီၤဒ့တဲအီၤ နသုဒီမိၢ်ဝၤခံဂၤအံၤန့ၣ် အိၣ်တီၢ်သုတဘၣ်လိၣ်ဆိကမိၣ်ဆိကမးသုဖံဘၣ် ဒီးအဝဲအိၣ်အီၤလၢအဂ့ၤအဝါ အိၣ်အီၤအဲၣ်လီၤကွံလီၤသုသးတၢ်တုၤလၢလံာ်သူၣ်ကတၢၢ် မ့ၢ်ဒၣ်ဃီရၣ်တဲဝဲ ပကအဲၣ်လၢလံာ်သူၣ်ကတၢၢ်လီၤ. နဘျုးနဖှိၣ်ဒုးပတသးပ့ၤနီၣ်ဘၣ် တဲဝဲ လၢခံလၢလာ်နမ့ၢ်ဟဲဒုးဟဲဟးဒီးလၢပတဝီအံၤ တဲဝဲ တုၤန့ၣ်ဘျီတၤဃီၤဒ့က့ၤဒီးလၢအလီၢ်န့ၣ် က့ၤတုၤလၢတဝီသးပှၢ်အိၣ်ဘျီဒုးကဲ တဲလၢတဝီသးပှၢ် ယမၤန့ၢ်နၤဒုးဝံၤလံရှဲလံ ခဲခါအံၤဒုး ယကဘၣ်က့ၤဒီးယ့ၢ်လီၤ ယဲအံၤတၢ်ဖံးတၢ်မၤအိၣ်ယ့ၢ်လၢယလီၢ်ခံ တဲဝဲ ဒီးရၣ်ဒီး နကမၤနစုလဲခီၣ်လဲဆံးအါလဲၣ် တလိၣ်ဘၣ်သရၣ်တၤဃီၤဒ့တဲအီၤ ယၤအံၤ ယဟးမၤတၢ်ဂ့ၤလီၤ ယတမၤတၢ်အၢဘၣ် ကွၢ်လၢတၢ်မ့ၢ်ပှၤမ့ၢ်အၢဟီဒုး ယမၤဂ့ၤထီၣ်က့ၤအီၤ တဲဝဲ ပှၤမ့ၢ်ဂ့ၤဟီဒုး ယတမၤအၢအီၤဘၣ်. တုၤန့ၣ်တဘျီဒုးတဲလၢပှၤတဝီဖိန့ၣ် လဲၤသၢက့ၤသရၣ်ယ့ၢ်သု တဲဝဲ က့ၤဝဲတဂၤဒုး တဝဲတဒုဘၣ်. တုၤန့ၣ်တဘျီပှၤပျးလီၢ်ခံလွံၢ်ဂၤယဲၢ်ဂၤ ပှၤလဲၤသၢဝဲသရၣ်တၤဃီၤဒ့န့ၣ် ပှၤလဲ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 ၤက့ၤတုၤလၢဟံၣ်ဘျီဒုးတၢ် ပှၤစံးဘျုးစံးဖှိၣ်အီၤဝံၤ ပှၤဘျံးခိၣ်ပှၤဟးက့ၤကဒီးဝဲလၢပှၤတဝီန့ၣ် ဒီးသရၣ်တၤဃီၤဒ့နီၣ်ဂံၢ်ယဲၢ်ကိာ်တကိာ်ဒုးတုၤဒၣ်တၢ်ဖဲယ့ၢ်လီၤ. အိၣ်ခိးကနၣ်ဒီးလၢဃုကိာ်တကိာ်ဒီး ဒီးယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုလၢသုတၢ်အိၣ်မူပူၤ လၢသုဟံၣ်ပူၤဃီပူၤထီဘိတဘိယူၢ်ဃီတက့ၢ်. တၢ်ဘျုး.